စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ကစၢ်ယွၤဆိၣ်ဂ့ၤပှၤလီၤလိၢ်လီၤလး, ကစၢ်ယွၤကတဲာ်ကတီၤန့ၢ်ပှၤ တၢ်ခွဲးတၢ်ယာ်သ့ၣ်တဖၣ် လီၤလိၢ်လီၤလး လၢဂီၤဂီၤသီသီအဆၢကတီၢ်ဒ်သိးအံၤန့ၣ် ပကအိၣ်ဘၣ်လၢကစၢ်အပူၤ, ဒီးတကးဒံးဘၣ် ဟ့ၣ်ဒံးပှၤလၢတၢ်မူအသါဒံး, ဟ့ၣ်ဒံးပဝဲဒၣ်သ့ၣ်တဖၣ်လၢမုၢ်နံၤမုၢ်သီ, ဟ့ၣ်ဒံးပဝဲဒၣ်သ့ၣ်တဖၣ်လၢတၢ်ဆၢကတီၢ်, ဟ့ၣ်ဒံးပဝဲဒၣ်သ့ၣ်တဖၣ်လၢ connection လၢပကဘူၣ်သကိးဘါသကိး ထံၣ်လိာ်သကိးပသးလၢမဲာ်သကိးမဲာ်အဃိဒီး ပစံးဘျုးကစၢ်ယွၤဒိၣ်မး လၢအဝဲဒၣ်မၤတၢ်ဒိၣ်ယိာ်လၢပှၤကိးဂၤဒဲးအဂီၢ်အဃိန့ၣ်လီၤ. အဃိဒီးတချုးလၢပလဲၤဒံးဆူတၢ်ရဲၣ်တၢ်ကျဲၤသ့ၣ်တဖၣ်ဒံးဘၣ်န့ၣ်ဒီး အဆိကတၢၢ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ် ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ် လၢကစၢ်လၢအကြၢးဒီးတၢ်လၤကပီၤတဂၤအံၤ, ပကဆၢဂ့ၤဆၢဝါလိာ်သကိးပသးဒီးခီဖျိလၢတၢ်ကတိၤ နံၤလၢအဂ့ၤလီၤ. လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤ ခရံာ်ဧၢ, တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါဘၣ် ယွၤအပှၤမုၣ်ကိးဂၤဒဲး, ဒီပုၢ်ဝဲၢ်မိၢ်ပၢ် ကိးဂၤဒဲးလၢဘူၣ်သကိးဘါသကိးတၢ် လၢ Zoom အပူၤမ့ၢ်ဂ့ၤ, လၢ YouTube ပူၤမ့ၢ်ဂ့ၤ, ကိးဂၤဒဲး အဆိကတၢၢ်ပစံးသုလၢတၢ်ဘျုးဒိၣ်မးန့ၣ်လီၤ. ဒီးတကးဒံးဘၣ် ပဆၢဂ့ၤဆၢဝါလိာ်ပသး လၢဂီၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ဒီးဘၣ်သ့ၣ်သ့ၣ်တနီၤနီၤကမ့ၢ်ဝဲဒၣ်နံၤလၢအဂ့ၤကိးဂၤဒဲးန့ၣ်လီၤ. ပဆၢဂ့ၤဆၢဝါလိာ်သကိးပသးန့ၣ်လီၤ. မ်ကစၢ်ယွၤလၢအမူဝဲတဂၤအဘျုးထူးဖှိၣ်တီ အတၢ်ဆိၣ်ဂ့ၤဆိၣ်ဝါ အတၢ်အီၣ်ကူအီပှဲၤ တၢ်ဃူတၢ်ဖိး တၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပှၤကိးဂၤဒဲးအလိၤထူထူတီတီတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. တနံၤညါအံၤ ပှၤလၢအလဲၤတၢ်ဒီးကစၢ်ယွၤ ဒီးပှၤလၢအတလဲၤတၢ်ဒီးကစၢ်ယွၤအတၢ်အိၣ်မူန့ၣ်လီၤဆီန့ၣ်လီၤ. အဃိသတးဒီးတနံၤညါအံၤ ပကြၢးစံးဘျုးကစၢ်ယွၤ ဒီးပကဘၣ်စံးဘျုးစဲဃဲးကစၢ်ယွၤလၢပအိၣ်ဘၣ်လၢ ပှၤလၢအလဲၤတၢ်ဒီးကစၢ်ယွၤသ့ၣ်တဖၣ်တခီ, အဃိဒီးတနံၤညါအံၤ မ့ၢ်ဝဲဒၣ်တၢ်လၢတၢ်ပှဲၤလၢပှၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးကစၢ်အကလုၢ်ကထါလၢပကနၢ်ဟူဘၣ်အီၤ, ပအိၣ်ဒီးတၢ်သးဝံၣ်လၢပကသးဝံၣ်စံးထီၣ်ပတြၢၤဘၣ်အီၤ, ပအိၣ်ဒီးယွၤအပှၤမၤသကိးတၢ်သ့ၣ်တဖၣ်, ပအိၣ်ဒီးတၢ်ဆၢထီၣ်တၢ်ခွဲးတၢ်ယာ်လၢကစၢ်ဟ့ၣ်ပှၤလၢလၢပှဲၤပှဲၤအဃိဒီး ပစံးဘျုးကစၢ်န့ၣ်လီၤ. ပကစးထီၣ်ပတၢ်ဘူၣ်တၢ်ဘါအံၤ ခီဖျိလၢ ဘါထုကဖၣ်ကွဲမုာ်ကစၢ်ယွၤဒီး ပကဟ့ၣ်လီၤအးလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤန့ၣ်လီၤ. ပဘါထုကဖၣ် တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤန့ၣ်လီၤ. နဟ့ၣ်ပဝဲဒၣ်သ့ၣ်တဖၣ်တၢ်အါမးလီၤ. မ့မ့ၢ်လၢနဂီၢ်တခီဒုး ပတၢ်ဟ့ၣ်သ့ၣ်တဖၣ် ဆံးဝဲစှၤဝဲ တလၢတပှဲၤဘၣ်, ဒီးတမ့ၢ်တဘျီဘၣ်, အါစုအါဘျီန့ၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, နမ့ၢ်ကစၢ်ထဲတဂၤ လၢအတကွၢ်ပဝဲဒၣ်သ့ၣ်တဖၣ်ပတၢ်တလၢတပှဲၤအံၤဘၣ်. မ့မ့ၢ်တခီ နအဲၣ်ပှၤလၢတၢ်အဲၣ်ထူယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ်အဃိဒီးကစၢ်သးဘိယွၤ ပတစံးဘျုးနၤဒီး ပအိၣ်တသ့ဘၣ်န့ၣ်လီၤ. ပသးခုဒိၣ်မး လၢပချုးန့ၢ်ဘၣ်ကဒီးမုၢ်နံၤအသီကဒီးတနံၤ လၢကစၢ်ယွၤကတဲာ်ကတီၤဒီးဟ့ၣ်ပှၤ, ကစၢ်ယွၤနာ်န့ၢ်ပဝဲဒၣ်သ့ၣ်တဖၣ်လၢလၢပှဲၤပှဲၤ လၢပကအိၣ်မူလဲၤခီဖျိ မူဒ်ကစၢ်ယွၤအတၢ်တိာ်, ဒီးဒုးသးခုဘၣ်ကစၢ်ယွၤ, ဒီးဒုးသးခုဘၣ်ပှၤလၢပခိၣ်ပဃၢၤသ့ၣ်တဖၣ်, ပကကဲထီၣ်ဘၣ်ဒ်တၢ်ကပီၤ အံသၣ်လၢအိၣ်ဒီးအသဟီၣ်လၢအဟီ, အဃိဒီး ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ပၢ်ယွၤဧၢ, အဒိၣ်ကတၢၢ်ဒုးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီးပအိၣ်မူသ့ဝဲဒၣ်န့ၣ်လီၤ. တနံၤညါအံၤကစၢ်သးဘိယွၤဧၢ, ကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး, ဒီးသိၣ်လိဒီးဒုးနၢ်ပၢၢ်အါထီၣ်ပဝဲဒၣ်သ့ၣ်တဖၣ်ကိးဂၤဒဲး, ခီဖျိလၢနကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူအီၤလၢဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီး, ယွၤပကစၢ်ဧၢ, သးကညီၤဒီးတူၢ်လိာ်ဒိကနၣ် ဒ်တၢ်ဘၣ်ကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. တၢ် သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ပီးတၢ်လီစဲးဖီကဟၣ်သ့ၣ်တဖၣ်, ဒီးမ့ၣ်အူသ့ၣ်တဖၣ် connection သ့ၣ်တဖၣ် တၢ်ခဲလၢာ်ခဲဆ့သ့ၣ်တဖၣ်အံၤ, ပဟ့ၣ်လီၤအးလီၤက့ၤလၢလၢပှဲၤပှဲၤလၢကစၢ်အစုပူၤလီၤ. ဒီးတကးဒံးဘၣ်ပှၤလၢမၤသကိးတၢ်သ့ၣ်တဖၣ်စ့ၢ်ကီး, ပဟ့ၣ်လီၤအးလီၤ တၢ်ခဲလၢာ်လၢကစၢ်ယွၤအစုပူၤလီၤ. တမ့ၢ်ပတၢ်နီတမံၤဘၣ်. ခဲလၢာ်န့ၣ်မ့ၢ်ဒၣ်ကစၢ်အတၢ်လီၤ. အဃိဒီးကစၢ်သးဘိယွၤဧၢ, သိပှၤဘူပှၤ, သိပှၤဘီပှၤသူပှၤကတဲာ်ကတီၤက့ၤပဝဲဒၣ်ကိးဂၤဒဲးဒ်တၢ်ဘၣ်ကစၢ်အသးဒၣ်အသိးစ့ၢ်ကီးန့ၣ်တက့ၢ်. တၢ်တလၢတပှဲၤအိၣ်ဒီးပဝဲဒၣ်သ့ၣ်တဖၣ်အါမးလီၤ. ဘၣ်ဆၣ်တၢ်လၢတၢ်ပှဲၤဒီးကစၢ်လီၤ. ကစၢ်သးညီကွၢ်ကပၤ တၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်ခဲလၢာ်အံၤ တူၢ်လိာ်ဒိကနၣ်ပတၢ်ဃ့ ဆိၣ်ဂ့ၤဆိၣ်ဝါ ဒီးမၤစၢၤ လဲၤတၢ်ဒီးပှၤကိးဂၤဒဲး ပၢဒီးပၢၤက့ၤပတၢ်အိၣ်မူဒ်တၢ်ဘၣ်ကစၢ်အသး ထဲလၢခရံာ်မံၤအဃိပဃ့နၤ, ပစံးဘျုးက့ၤနၤ ဒီးပဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. တဂီၤညါအံၤ ပဝဲကိးဂၤဒဲးလၢသးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ, ထါသးဝံၣ်အသီနီၣ်ဂံၢ် 79, ထါသးဝံၣ်အသီနီၣ်ဂံၢ် 79, ထူၣ်ကျဲဆှၢပှၤဆူဟံၣ်, ထူၣ်ကျဲဆှၢပှၤဆူဟံၣ်, The way of the cross leads home, အိၣ်ဝဲဒၣ်သၢဆၢ, 79 အိၣ်ဝဲဒၣ်သၢဆၢ, ပကသးဝံၣ်စံးထီၣ်ပတြၢၤသကိးကစၢ်ယွၤကိးဆၢဒဲးန့ၣ်လီၤ. ကက့ၤဆူ ခီယဲၢ်ထူၣ်ဖျၢၣ်ကျဲ, ကျဲဂၤတအိၣ်လ့တက့ၢ်. ထံၣ်ယဲၢ်တၢ်ကပီၤ အပဲတြီတသ့, ယမ့ၢ်တခီကျဲအံၤဘၣ်န့ၣ်, ထူၣ်ဖျဲးကျဲဆှၢယၤဆူဟံၣ်, ထူၣ်ဖျဲးကျဲဆှၢယၤဆူဟံၣ်, ယသးခုသ့ၣ်ညါ ဖဲယလဲၤဆူညါ, ထူၣ်ဖျဲးကျဲဆှၢယၤဆူဟံၣ်, ယဘၣ်က့ၤခိးကွၢ် လၢသွံၣ်ဘၣ်ပှံၤလၢသး, မ့ၢ်ကျဲလၢယကစၢ်ဖိ, ကမ့ၢ်ထီၣ်ကျဲလၢအထီၣ်ကတၢၢ်န့ၣ်, သးသမူကတုၤလၢယွၤအအိၣ်, ထူၣ်ကျဲဆှၢယၤဆူဟံၣ်, ထူၣ်ဖျဲးကျဲဆှၢယၤဆူဟံၣ်, ယသးခုသ့ၣ်ညါ ဖဲယလဲၤဆူညါ, ထူၣ်ဖျဲးကျဲဆှၢယၤဆူဟံၣ်, ကပာ်တ့ၢ်ယဲၢ်ဟီၣ်ခိၣ်အကျဲ, တပိာ်လၢအီၤနီတဘျီ, ကဆံးစံးယၤဟဲ, ဒီးယက့ၤဆူဟံၣ်, ဖဲအဝဲခိးတၢ်ဖဲပဲတြီ, ထူၣ်ဖျဲးကျဲဆှၢယၤဆူဟံၣ်, ထူၣ်ဖျဲးကျဲဆှၢယၤဆူဟံၣ်, ယသးခုသ့ၣ်ညါ ဖဲယလဲၤဆူညါ, ထူၣ်ဖျဲးကျဲဆှၢယၤဆူဟံၣ်. တၢ်ဘျုးဒိၣ်မးန့ၣ်လီၤ. ပသးဝံၣ်အါတက့ၢ်လၢပသးဝံၣ်ဘ့စရီ, တဘျီဘျီတၢ်သးဝံၣ်မ့ၢ်ထီၣ်အါတလၢ ကီၢ်တၢ်ဃဲတန့ၢ်အါဘၣ်. ဘၣ်ဆၣ်သနာ်က့ဒီး ပစံးဘျုးကစၢ်ယွၤ လၢပသးဝံၣ်စံးထီၣ်ပတြၢၤဘၣ်ကစၢ်ယွၤဒ်န့ၣ်, တၢ်သးဝံၣ်သ့ၣ်တဖၣ် တနံၤဘၣ်တနံၤ တသီဘၣ်တသီ တယုၢ်ဘၣ်တယုၢ် လၢပသးဝံၣ်စံးထီၣ်ပတြၢၤဘၣ်ကစၢ်ယွၤအဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. ပကဖးဒိကနၣ်သကိး ကစၢ်ယွၤအကလုၢ်ကထါတတီၤ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်တၢ်လီၣ်ဖျါ အဆၢဒိၣ် 22 အဆၢဖိ 11 ဒီး 12 န့ၣ်လီၤ. လံာ်တၢ်လီၣ်ဖျါ အဆၢဒိၣ် 22 အဆၢဖိ 11 ဒီး 12 န့ၣ်လီၤ. ပှၤလၢအတတီတလိၤဘၣ်န့ၣ် ကအိၣ်ဒၣ်ဝဲလၢအတတီတလိၤဘၣ်တက့ၢ်. ဒီးပှၤလၢအအၢအသီန့ၣ် ကအိၣ်ဒၣ်ဝဲလၢအအၢအသီတက့ၢ်. ဒီးပှၤလၢအတီအလိၤန့ၣ် ကအိၣ်ဒၣ်ဝဲလၢအတီအလိၤန့ၣ်တက့ၢ်. ဒီးပှၤလၢအစီအဆှံန့ၣ် ကအိၣ်ဒၣ်ဝဲလၢအစီအဆှံတက့ၢ်. ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ, ဒ်သိးယကဟ့ၣ်လီၤပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢနၢ်ဟူကစၢ်အကလုၢ်ကထါတတီၤအံၤ လၢတိၢ်န့ၢ်ဖံးဃာ် ကိးဒံနီၢ်ဂၤဒဲးန့ၣ်တက့ၢ်. မုၢ်တဂီၤအံၤ ပှၤလၢက့ၤခီအံၤနီၣ်ပှၤလၢကစၢ်ယွၤအကလုၢ်ကထါဒ်န့ၣ်မ့ၢ်ဝဲဒၣ် ပတံၤသရၣ် Diamond ဒံလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတံၤသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဆိတၢ်ခုဒီးစံးဘျုးက့ၤကစၢ်ယွၤဒိၣ်မး လၢပာ်မူဒံးယၤ ဟ့ၣ်ဒံးယၤတၢ်ခွဲးတၢ်ယာ် ဒ်သိးကဖးဒီးနၢ်ပၢၢ်အါထီၣ်အကလုၢ်ကထါ, လဲၤတၢ်ဒ်အကလုၢ်ကထါတၢ်ပၢတၢ်ဆှၢ ဒီးတကးဒံးဘၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤအဃိ စံးဘျုးက့ၤကစၢ်, ဒီးစံးဘျုးက့ၤတၢ်အိၣ်ဖှိၣ် ပှၤဘၣ်မူဘၣ်ဒါ ဒီးခိၣ်နၢ်သူၣ်က့သးပှၢ်ကိးဂၤဒဲး လၢဟ့ၣ်ဒံးယၤတၢ်ခွဲးတၢ်ယာ် တနွံတဘျီ လၢတၢ်လီၢ်ဒ်သိးအံၤအဃိ, ဒီးစံးဘျုးက့ၤ ယွၤအပှၤဂီၢ်မုၢ် လၢအဘါသကိးတၢ်ဒီးပှၤ လၢဆၢကတီၢ်ခဲအံၤမ့ၢ်ဂ့ၤ, ဆၢကတီၢ်တတီၤတတီၤမ့ၢ်ဂ့ၤ, ကွၢ်တပျံၤကွၢ်တပျၢ်တၢ်မ့ၢ်ဂ့ၤ, မ်ကစၢ်တၢ်ဆိၣ်ဂ့ၤဆိၣ်ဝါထူထူတီကလီၤဘၣ်လၢအလိၤတမံၤဃီ, မ့ၢ်တၢ်ဆၢဂ့ၤဆၢဝါအဆိကတၢၢ် လၢမုၢ်ဂီၤနၣ်ရံၣ်အံၤ လၢကီၢ်ပယီၤအဆၢကတီၢ်န့ၣ်လီၤ. တနံၤညါအံၤ ပကဆိကမိၣ် ဒီးဒုးသ့ၣ်နီၣ်လီၤက့ၤကဒီးပသးလၢ အဘၣ်ဃးဒီးပှၤလွံၢ်ကလုာ်အဂ့ၢ် ဒ်ပှၤပၢၤလီၢ်ဆ့ၣ်နီၤ ပသရၣ်ဟ့ၣ်သါဖးဖျါတ့ၢ်ဝဲဒၣ်အသိးလီၤ. ပထံၣ်ဘၣ်ဝဲဒၣ်ပှၤအိၣ်ဝဲဒၣ်လွံၢ်ကလုာ်လၢကစၢ်ယွၤအမဲာ်ညါ, ပှၤတၢတကလုာ်န့ၣ် တဲဝဲဒၣ် ပှၤတတီတလိၤ, ပှၤခံကလုာ်တကလုာ်တဲဒၣ်ပှၤအၢပှၤသီ, ဒီးပှၤသၢတကလုာ်န့ၣ်တဲဒၣ်ပှၤတီပှၤလိၤ, ဒီးပှၤလွံၢ်ကလုာ်တကလုာ်မ့ၢ်ဝဲဒၣ်ပှၤစီပှၤဆှံ. တနံၤညါအံၤ ပကဆိကမိၣ်လီၤက့ၤပသး တဂၤလၢ်လီၤဒၣ်ဝဲစုာ်စုာ် ပမ့ၢ်ပှၤဖဲလဲၣ်တကလုာ်လဲၣ်. ပမ့ၢ်ပှၤဖဲလဲၣ်တကလုာ်လဲၣ်. ပကဘၣ်က့ၤဆိကမိၣ်လီၤက့ၤပသးဒၣ်လၢကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်လံာ်စီဆှံတဘ့ၣ်အံၤအပူၤန့ၣ်လီၤ. ဒီးပမ့ၢ်သးကွၢ်ဒ်မ့ၢ်ဒၣ်တၢ်ပဲာ်ဖးနီၤဖးအီၤန့ၣ်မ့ၢ်ဒၣ်ခံခါဖိလီၤ. ခံခါဘၣ်ဆၣ်သနာ်က့န့ၣ် ကစၢ်ယွၤဒုးပဲာ်ဖးနီၤဖးဝဲဒၣ်လၢလွံၢ်ခါ. ပှၤတတီတလိၤဒီးပှၤအၢပှၤသီန့ၣ်မ့ၢ်ဒၣ်တၢ်တမံၤလီၤ. ပှၤတီပှၤလိၤဒီးပှၤစီပှၤဆှံန့ၣ်မ့ၢ်ဒၣ်တၢ်တမံၤလီၤ. ဘၣ်ဆၣ်သနာ်က့ဒီး အတၢ်ဟ့ၣ်ကၣ်အတၢ်န့ၢ်သါ အ power တဒ်သိးဘၣ်. အဝဲပကထံၣ်ဘၣ်လၢကစၢ်ယွၤအကလုၢ်ကထါ ဒုးနဲၣ်ပှၤလၢလၢပှဲၤပှဲၤလီၤ. တၢ်လၢပှၤတတီတလိၤ ဒီးပှၤအၢပှၤသီန့ၣ်မ့ၢ်ဒၣ်ပှၤလၢအအိၣ်ဖျဲၣ်တၢတဘျီ, မ့မ့ၢ်ပှၤလၢကစၢ်ယွၤအမဲာ်ညါ, ပှၤကညီအမဲာ်ညါဒ်ပှၤတီပှၤလိၤပှၤစီပှၤဆှံတသ့ဘၣ်. ဘၣ်မနုၤန့ၣ် ပှၤကညီထံၣ်လီၤဒၣ်အသးထဲတၢ်ကမၣ်လီၤ. ဘၣ်ဆၣ်လၢကစၢ်ယွၤအမဲာ်ညါ ခီဖျိလၢခရံာ်အဃိသတးဒီး ပကဲထီၣ်က့ၤပှၤတီပှၤလိၤသ့, ပှၤစီပှၤဆှံသ့, အဝဲန့ၣ်န့ၣ် မ့ၢ်ဝဲဒၣ်လၢတၢ်အိၣ်ဖျဲၣ်ခံစုတစုဝံၤသ့ၣ်တဖၣ်အဂီၢ်န့ၣ်လီၤ. ဒီးဘၣ်မနုၤအဃိ ပှၤလၢအအိၣ်ဖျဲၣ်တၢ လၢအမ့ၢ်ဝဲဒၣ်အပၢ်မတၤ အမိၢ်မတၤ ပမ့ၢ်ကွၢ်က့ၤပတၢ်အိၣ်မူန့ၣ် နီၢ်ခိလၢပထံၣ်လီၤပသးဝဲအံၤန့ၣ် မ့ၢ်ဝဲဒၣ်တၢ်တခါလၢ ဒ်သိးပှၤကွၢ်အီၤကဖျါအဂီၢ် ကစၢ်ယွၤတ့လီၤဃာ်ဝဲလီၤ. မ့မ့ၢ်ပဝဲ တၢ်လၢ diamond န့ၣ် တမ့ၢ်နီၢ်ခိဝဲအံၤဘၣ်. မ့ၢ်ဝဲဒၣ်လၢသးသမူလၢကစၢ်ယွၤအုၣ်နုာ်လၢနီၢ်သးဝဲအံၤလီၤ. တုၤပှၤကတဲလၢယသံလံဘီန့ၣ် ယနီၢ်ခိဝဲအံၤန့ၣ် တဘၣ်ဃးဒီးယၤလၢၤဘၣ်. Diamond န့ၣ် တမ့ၢ်လၢနီၢ်ခိဝဲအံၤလၢၤဘၣ်. မ့ၢ်ဒၣ်လၢနီၢ်သးလၢအကက့ၤဆူကစၢ်ယွၤအအိၣ်လီၤ. ဒ်န့ၣ်အသိး ပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး မ့ၢ်တၢ်တမံၤဃီဒ်န့ၣ်အသိးလီၤ. တၢ်အိၣ်ဖျဲၣ်တၢတဘျီ တၢ်အိၣ်ဖျဲၣ်တၢတဘျီန့ၣ် အပၢ်မ့ၢ်ဝဲဒၣ်မုၣ်ကီၤလံၢ်, ဒီးအမိၢ်မ့ၢ်ဝဲဒၣ်ဟီၣ်ခိၣ်လီၤ. အဃိသတးဒီး အဝဲလဲၤတၢ်ဒ်မုၣ်ကီၤလံၢ်ဒီးသးကွံဟီၣ်ခိၣ်လီၤ. မ့မ့ၢ်တၢ်အိၣ်ဖျဲၣ်ခံဘျီတဘျီန့ၣ် အပၢ်မ့ၢ်ဝဲဒၣ်ယွၤလၢအတ့လီၤဒီးအမိၢ်မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်, ဒီးအဝဲန့ၣ်ကလဲၤတၢ်ဒ်ယွၤအကလုၢ်ကထါနဲၣ်အီၤကျဲ, မိၢ်တၢ်အိၣ်ဖှိၣ်နဲၣ်အီၤကျဲ ဒ်အတၢ်ဘျၢအသိးလီၤ. အဝဲန့ၣ်ပတဲအကျဉ်းချုပ်ဖိသ့ဝဲဒၣ်န့ၣ်လီၤ. ဘၣ်မနုၤအဃိ ကစၢ်ယွၤအဲၣ်ဒိးပဲာ်ဖးနီၤဖးတၢ်ဒ်လဲၣ်. အဆိကတၢၢ်လၢကစၢ်ယွၤတ့လီၤမုၢ်ဒိၣ်ပၢ်ဒိၣ်န့ၣ် ကစၢ်ယွၤတပာ်အီၤလၢဟီၣ်ခိၣ်တဘ့ၣ်အံၤအပူၤဘၣ်. အဂ့ၢ်ဒ်လဲၣ်, ဟီၣ်ခိၣ်ဝဲအံၤ မုၢ်တနံၤညါ, မုၢ်တနံၤန့ၣ် ကတုၤဝဲဒၣ်လၢမုၣ်ကီၤလံၢ်အစုပူၤ, ဒီးကစၢ်ကမၤဟးဂီၤကွံာ်အီၤ, မ့ၢ်ဝဲဒၣ်ကစၢ်အတၢ်တိာ်ပာ်အိၣ်ဘၣ်စၢၤလၢလၢပှဲၤပှဲၤအဃိသတးဒီး ဖဲယွၤတ့လီၤမုၢ်ဒိၣ်ပၢ်ဒိၣ်အဆိကတၢၢ်န့ၣ် ပာ်ဝဲဒၣ်လၢဂ့ၤဒ့ၣ်တၢ်သၣ်အပူၤ, ဒ်သိးမုၢ်တနံၤ မ့ၢ်မၤဟးဂီၤကွံာ်ဝဲဒၣ်ဟီၣ်ခိၣ်အံၤဘၣ်ဆၣ်ဒီး သုတတုၤဆူတၢ်ဟးဂီၤတဂ့ၤအဂီၢ်, ကစၢ်အတၢ်တိာ်ပာ်အိၣ်ဝဲဒၣ်လၢလၢပှဲၤပှဲၤလီၤ. မုၣ်ကီၤလံၢ်စ့ၢ်ကီးတဘျီမ့ၢ်ဒၣ် မူခိၣ်ကလူးလၢအအဲၣ်ဘၣ်ကစၢ် အိၣ်ဃုာ်ဒီးကစၢ် မၤသကိးတၢ်ဒီးကစၢ်, ဘၣ်ဆၣ်ဘၣ်တနံၤန့ၣ် အဝဲအသးလိၣ်ထီၣ်သးလၢအဲၣ်ဒိးကဲကစၢ်ယွၤဒီး ကဲထီၣ်က့ၤဝဲဒၣ်မုၣ်ကီၤလံၢ်လီၤ. ဒ်န့ၣ်အသိး မုၢ်ဒိၣ်ပၢ်ဒိၣ်ခံဂၤသနာ်က့ဒီး ဖဲကစၢ်ယွၤတ့လီၤလၢတၢ်ဘၣ်တ့အဆိကတၢၢ်အခါန့ၣ် အတၢ်ပာ်အီၤလၢဂ့ၤဒ့ၣ်တၢ်သၣ်အပူၤန့ၣ် ဒိကနၣ်ကစၢ်ယွၤအကလုၢ်ကထါ, အိၣ်မူပူၤဒုၣ်ပူၤဒါမၤန့ၢ်အီၤကဲ, ပှဲၤဒီးတၢ်သူၣ်ဖှံသးညီ တၢ်သူၣ်မံသးမုာ်ဒီးတၢ်အခွဲးအယာ်အလၢအပှဲၤလီၤ. ဘၣ်ဆၣ်သနာ်က့ဒီးမၤန့ၢ်ဝဲဒၣ်တၢ်လ့ပစီလၢမုၣ်ကီၤလံၢ်အအိၣ်တခါလၢအတၢ်တဲအီၤ, နမ့ၢ်အီၣ်သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢတထူၣ်အသၣ်အံၤ နမဲာ်ကကပီၤထီၣ်ဒီးနကလီၤဂာ်ဒ်သိးကစၢ်ယွၤ, နၢ်ဟူဝဲဒၣ်တၢ်ကတိၤတဘီလၢနကလီၤဂာ်ဒ်သိးကစၢ်ယွၤဘီန့ၣ် အိၣ်ဝဲတသ့တတုၤလီၤလၢၤဘၣ်တုၤဒၣ်လဲာ်, အဲၣ်ဒိးကဲထီၣ်ကစၢ်ယွၤ, အဝဲနံၤန့ၣ် ကဲထီၣ်က့ၤဝဲဒၣ် မုၣ်ကီၤလံၢ်အဖိအလံၤ, ကဲထီၣ်က့ၤဝဲဒၣ် ပှၤတၢ်ဒဲးဘးအဖိ, ခီဖျိလၢ သးတဖျၢၣ်လၢအတၢ်ဆှၢအီၤလၢ ဆိကမိၣ်ဝဲဒၣ် အိၣ်ဝဲဒၣ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်တမုာ်လၢၤဘၣ်. အဝဲအဲၣ်ဒိးကဲထီၣ်ကစၢ်ယွၤ, ဘၣ်မနုၤတၢ်လ့ပစီဟဲလၢအအိၣ်လီၤဆီ, နတသံဘၣ်, နမဲာ်ကအီထီၣ်သးဒီးနကလီၤဂာ်ဒ်ကစၢ်ယွၤ, နၢ်ဟူဝဲဒၣ်တၢ်ကတိၤဝဲန့ၣ်ဝံၤဝဲန့ၣ် အိၣ်ဝဲတကဲလၢၤဘၣ်, အဲၣ်ဒိးကဲပသ့ဝဲဒၣ်ကစၢ်ယွၤ တုၤဒၣ်လဲာ် လၢခံ ကဲထီၣ်က့ၤပှၤတၢ်ဒဲးဘးဖိ, အဃိသတးဒီး ကယဲၢ်မ့ၢ်ဖိလံၤလၢအလီၤစၢၤလီၤသွဲၣ်လၢအဝဲကိးဂၤဒဲးလၢမုၢ်မဆါတနံၤန့ၣ် မ့ၢ်ဝဲဒၣ်ပၢ်မုၣ်ကီၤလံၢ် ဒီးမိၢ်ဟီၣ်ခိၣ်အဖိ, အဃိန့ၣ်ပှၤကိးလၢတၢ်ဒဲးဘးဖိ ဒီးလံာ်စီဆှံပာ်ဖျါဝဲဒၣ်လၢ ပှၤအၢပှၤသီ ဒီးပှၤတတီတလိၤ. အဃိသတးဒီးတနံၤညါအံၤ ပမ့ၢ်ဒံးဒၣ်ပှၤလၢအအိၣ်ဖျဲၣ်တၢတစုဒံးလၢ်. လံာ်စီဆှံမ့ၢ်ပာ်ဖျါဝဲဒၣ်လၢပှၤတတီတလိၤဘၣ်ဆၣ်သနာ်က့, လံာ်စီဆှံမ့ၢ်ပာ်ဖျါဝဲဒၣ်လၢပှၤအၢပှၤသီဘၣ်ဆၣ်သနာ်က့, အဝဲသ့ၣ်မၤလီၤအဲၣ်လီၤကွံသးသ့, ကတိၤတၢ်သ့အဃိန့ၣ် မ့မ့ၢ်လၢပှၤကညီကဒဲကဒဲအမဲာ်ညါန့ၣ် နကွၢ်အီၤဖျါလီၤအဲၣ်လီၤကွံ, နကွၢ်အီၤဖျါကူၣ်သ့, တုၤဒၣ်လဲာ်နအဲၣ်ဒိးလီၤဂာ်ဒီးအနီၢ်ဆါဒံး ဘၣ်ဆၣ်သနာ်က့ မ့မ့ၢ်လၢကစၢ်ယွၤအမဲာ်ညါန့ၣ် ကစၢ်ယွၤတဲဝဲဒၣ်လၢ တၢ်ကူၣ်သ့လၢအအၢအသီသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤတတီတလိၤ, ဒီးမ့ၢ်ဝဲဒၣ်ပှၤအၢပှၤသီ, မ့ၢ်ဝဲဒၣ်ပှၤတၢ်ဒဲးဘးဖိန့ၣ်လီၤ. ဘၣ်ဆၣ်ပမ့ၢ်တနၢ်ပၢၢ်ကစၢ်ယွၤအကလုၢ်ကထါ, ပမ့ၢ်တမၤလိကစၢ်ယွၤအကလုၢ်ကထါအတၢ်မ့ၢ်တၢ်ထံထံဆးဆးဘၣ်ဒီး, တၢ်ဂ့ၢ်သ့ၣ်တဖၣ်အံၤန့ၣ် ပနၢ်ပၢၢ်အီၤတသ့ဘၣ်. ပမ့ၢ်လဲၤတၢ်လၢပတၢ်ကူၣ်တၢ်ဆးအံၤ တၢ်ဂ့ၢ်သ့ၣ်တဖၣ်အံၤ ပနၢ်ပၢၢ်အီၤတသ့စ့ၢ်ကီးဘၣ်. ပှၤလၢအအိၣ်ဖျဲၣ်တၢတဘျီလၢအပၢ်မုၣ်ကီၤလံၢ်ဒီးအမိၢ်ဟီၣ်ခိၣ်အံၤ မ့ၢ်သံဒီးအသးသမူလၢအဟဲလၢကစၢ်ယွၤအအိၣ်န့ၣ် လဲၤဝဲဒၣ်တၢ်လီၢ်အိၣ်ဝဲဒၣ်ခံတီၤစ့ၢ်ကီးလီၤ. တတီၤလၢအမ့ၢ်ဝဲဒၣ်ပျုၤ, ဒီးတတီၤအိၣ်ဝဲဒၣ်လၢပီၣ်လဲၣ်ပူၤလီၤ. မ့မ့ၢ်ပှၤတီပှၤလိၤ, ပှၤစီပှၤဆှံ လၢပှၤလၢအအိၣ်ဖျဲၣ်က့ၤခံဘျီတဘျီန့ၣ် မ့ၢ်သံဒီးအသးသမူလၢအဟဲလၢကစၢ်ယွၤအအိၣ်န့ၣ် တချုးလၢမုၢ်စံၣ်ညီၣ်နံၤဒံးအခါန့ၣ် ကလဲၤစ့ၢ်ကီးတၢ်လီၢ်ခံတီၤ, တၢ်လီၢ်တတီၤကမ့ၢ်ဝဲဒၣ်လၢပၤရဒံသုး, ဒီးတၢ်လီၢ်ခံတီၤတတီၤကမ့ၢ်ဝဲဒၣ်လၢမူခိၣ်ကစၢ်ယွၤအလီၢ်ပစိာ်အဖီလာ် ပထံၣ်ဘၣ် လၢကစၢ်ယွၤကလုၢ်ကထါပူၤကွဲးဃာ်ဝဲဒၣ်လၢလၢပှဲၤပှဲၤလီၤ. ပှၤစီဆှံသ့ၣ်တဖၣ်အသးသမူန့ၣ် အိၣ်ဝဲဒၣ်လၢခရံာ်အလီၢ်ပစိာ်အဖီလာ်, စီၤယိၤဟၣ်ထံၣ်ဝဲဒၣ် ကွဲးဃာ်ဝဲလၢလံာ်လီၣ်ဖျါအပူၤ, မ့မ့ၢ်ပှၤစူၢ်က့ၤနာ်က့ၤတၢ် မုၢ်ဆ့ၣ်မုၢ်ဂီၤဖိလီၤသ့ၣ်တဖၣ်ဒီး ကတုၤဒၣ်ဝဲလၢပၣ်ရဒံသိး ဒီးဒ်လံာ်စီဆှံလၢပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်အသိးလီၤ. ပှၤတတီတလိၤန့ၣ်အိၣ်ဒၣ်ဝဲ ဒ်အအဲၣ်ဒိးတတီတလိၤဒၣ်ဝဲလီၤ. တလိၣ်လၢပကလဲၤသူၣ်က့ၣ်သးကါအီၤ ပာ်ဒ့ၣ်ပာ်ကမၣ်အီၤဘၣ်. ပှၤအၢပှၤသီအိၣ်ဒၣ်ဝဲ ဒ်အအဲၣ်ဒိးအိၣ်အသိးလီၤ. နမ့မ့ၢ်ပှၤတီပှၤလိၤဒီး အိၣ်ဒၣ်ဒ်ပှၤတီပှၤလိၤ, နမ့မ့ၢ်ပှၤစီပှၤဆှံ အိၣ်ဒၣ်ဒ်သိးပှၤစီပှၤဆှံ, ယကဟဲချ့ချ့, ယဟဲန့ၣ်ယကဟဲစိာ်ဃုာ်ဒီးတၢ်ဟ့ၣ်ကၣ်. တနံၤညါအံၤ တၢ်ဟ့ၣ်ကၣ်သ့ၣ်တဖၣ် လၢပှၤတီပှၤလိၤဒီးပှၤစီပှၤဆှံသ့ၣ်တဖၣ်အဂီၢ် အါမးလီၤ. လၢပှၤတီပှၤလိၤသ့ၣ်တဖၣ်အဂီၢ် တၢ်ဟ့ၣ်ကၣ်အိၣ်ဝဲဒၣ် ပထံၣ်ဘၣ် ခိၣ်သလုးသ့ၣ်တဖၣ်အိၣ်ဝဲ လၢပှၤစီပှၤဆှံသ့ၣ်တဖၣ်အဂီၢ် တၢ်ဟ့ၣ်ကၣ် ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ မူခိၣ်အသီအဝ့ၢ်ခိၣ် လၢအမ့ၢ်ဝဲဒၣ်ဝ့ၢ်ယရူၤၡလ့ၣ်အကိးညါပူၤ အိၣ်ဘၣ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်မ့ၢ်ဂ့ၤ, ဆ့ၣ်နီၤဘၣ်ဒီးခရံာ်အလီၢ်ပစိာ်သ့ၣ်တဖၣ်မ့ၢ်ဂ့ၤ, လဲၤဃုာ်တၢ်ဒီးခရံာ်သ့ၣ်တဖၣ်မ့ၢ်ဂ့ၤ, အဝဲအံၤမ့ၢ်ဝဲဒၣ်တၢ်ဟ့ၣ်ကၣ်ဖးဒိၣ်, တၢ်ခွဲးတၢ်ယာ်ဖးဒိၣ်သ့ၣ်တဖၣ်အံၤ ကစၢ်ယွၤကတဲာ်ကတီၤန့ၢ်ပှၤလၢအတ့လီၤဝဲကိးဂၤဒဲးဝံၤလံ. ခိၣ်ဖးလၢကစၢ်ယွၤကဟ့ၣ်ပှၤ, တၢ်ဟ့ၣ်ကၣ်လၢကစၢ်ယွၤကဟဲစိာ်န့ၢ်ပှၤန့ၣ် တမ့ၢ်ဝဲဒၣ်ဒ်သိးဟီၣ်ခိၣ်ဘၣ်. မ့မ့ၢ်ဟီၣ်ခိၣ်န့ၣ် ခိၣ်ဖးတၢန့ၣ်အိၣ်ဒၣ်ထဲတခါလီၤ. အဃိသတးဒီးပှၤလၢအဃ့ၢ်တၢ်လၢဟီၣ်ခိၣ်သ့ၣ်တဖၣ်န့ၣ် ဒ်သိးကမၤန့ၢ်ဝဲဒၣ်ခိၣ်ဖးထဲတခါအဂီၢ်န့ၣ် ကွၢ်လီၤသးတချုးတဒၣ်လၢၤဘၣ်. တဂၤဒီးတဂၤန့ၣ်ဘၣ်ဂုာ်ကျဲးစၢးအဂ့ၤကတၢၢ်လီၤ. မ့ၢ်ယီၢ်ဘၣ်ပှၤညီ, မ့ၢ်ထူဘၣ်ပှၤညီသနာ်က့န့ၣ် ကတဲဝဲဒၣ်ဝံသးစူၤယၤမးအခွဲးဒိၣ်လၢၤဘၣ်. အရေးကြီးလၢကဘၣ်လဲၤဟံးန့ၢ်ဝဲဒၣ်ခိၣ်ဖး, ဘၣ်မနုၤလဲၣ် ခိၣ်ဖးအိၣ်ဒၣ်ထဲတခါလီၤ. မ့မ့ၢ်ကစၢ်ယွၤအတၢ်ကတဲာ်ကတီၤအတၢ်ဟ့ၣ်ကၣ်လၢပဂီၢ် လၢမူခိၣ်အဘီအမုၢ် လၢပှၤတီပှၤလိၤပှၤစီပှၤဆှံသ့ၣ်တဖၣ်အဂီၢ် ခိၣ်ဖးန့ၣ် တမ့ၢ်ထဲတခါဘၣ်. တချုးလၢအတ့လီၤဝဲဒၣ်ပှၤကဒဲဂၤန့ၣ် ခိၣ်ဖးန့ၣ်ပာ်ဃာ်ဘၣ်စၢၤဝဲခဲလၢာ်လီၤ. ဘၣ်ဆၣ်ပကမၤန့ၢ်တမၤန့ၢ်အီၤန့ၣ် အိၣ်ဒၣ်လၢပစုပူၤလီၤ. ခီဖျိလၢခိၣ်ဖးအိၣ်လၢပဂီၢ်လၢလၢပှဲၤပှဲၤလံအဃိန့ၣ် တလိၣ်လၢပကဘၣ်အဲၣ်နၢၤဖံးဃာ်ပှၤညီဒီးလဲၤဟံးန့ၢ်ပခိၣ်ဖးလၢညါဒ်သိးပကမၤန့ၢ်ဘၣ်. မ့မ့ၢ်တခီ ပှၤလၢအတသ့ၣ်ညါ, ပှၤလၢအတနၢ်ပၢၢ်, ပှၤလၢအသးတဆးလၢအခိၣ်ဖးလၢကစၢ်ယွၤကတဲာ်ကတီၤပာ်စၢၤန့ၢ်အီၤအိၣ်သ့ၣ်တဖၣ်န့ၣ် ပကဘၣ်ကွဲအီၤ, ခီပညီပှၤလၢအဃ့ၢ်သကိးတၢ်ဒီးပှၤဒီးအလီၤဃံၤသ့ၣ်တဖၣ်, တမ့ၢ်လၢပကဘၣ်ပာ်တ့ၢ်အီၤဒီးပလဲၤဟံးန့ၢ်ပခိၣ်ဖး, မ့မ့ၢ်တခီပကဘၣ်ဝံၤဆၢထၢၣ်အီၤ, လဲၤသကိးတၢ်ဒီး ပမ့ၢ်လဲၤတုၤန့ၣ်ပခိၣ်ဖးအိၣ်ဒၣ်ဒ်သိးသိးကိးဂၤဒဲးန့ၣ် အဝဲန့ၣ်မ့ၢ်ဝဲဒၣ် ပှၤလၢအတၢ်အိၣ်ဖျဲၣ်ခံစုတစုသ့ၣ်တဖၣ် တၢ်ဖံးတၢ်မၤ အဃိသတးဒီးတနံၤညါအံၤ ပမ့မ့ၢ်ဒံးဒၣ်ပှၤလၢအအိၣ်ဖျဲၣ်တၢတစုဒီး အလီၢ်အိၣ်ဒိၣ်မးလၢပကဘၣ်ဆီတလဲက့ၤပပၢ် ဒီးပမိၢ် လၢတၢတဘျီသ့ၣ်တဖၣ်လီၤ. ပဘၣ်မၤသံကွံာ်ပမိၢ်ဒီးပပၢ် တၢတဘျီ, ပၢ်လၢအမ့ၢ်မုၣ်ကီၤလံၢ်, မိၢ်လၢအမ့ၢ်တၢ်သးကွံဟီၣ်ခိၣ်အံၤ, ခီဖျိလၢတၢ်စူၢ်က့ၤနာ်က့ၤခရံာ်, ခီဖျိလၢတၢ်ဒိးစူၢ်ဒိးဘျၢသးဒီး မ့ၢ်ဝဲဒၣ်တၢ်မၤသံကွံာ် တၢ်အိၣ်ဖျဲၣ်တၢတဘျီ, ဒီးဒ်တၢ်ဒိးစူၢ်ဒိးဘျၢသးဝံၤဒီးတၢ်ဝံၤဆၢထၢၣ်က့ၤနၤဒီး မူလၢခရံာ်အပူၤ ပၢ်ဆီတလဲသးအသီလံ, မိၢ်ဆီတလဲသးအသီလံ, ပၢ်မ့ၢ်ဝဲဒၣ်ယွၤ, မိၢ်မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်, ဒီးတဘျီဃီပကဲထီၣ်ဘၣ်ပှၤသီ, ပကဲထီၣ်ဘၣ်ပှၤတီပှၤလိၤ, ပကဲထီၣ်ဘၣ်ပှၤစီပှၤဆှံ, ပအိၣ်ဖျဲၣ်ခံဘျီတဘျီလံ, ပမ့ၢ်ဒိၣ်တုာ်ခိၣ်ပှဲၤဒီး ပကမ့ၢ်ပှၤစီပှၤဆှံလီၤ. ပမ့ၢ်တဒိၣ်တုာ်ခိၣ်ပှဲၤဒီး ပအိၣ်ဒၣ်ဒ်ဖိသၣ်အပတီၢ်ဒၣ်ဝဲအသိးဒီး ပကမ့ၢ်ဒံးဒၣ်ပှၤတီပှၤလိၤလီၤ. အဝဲဒၣ်ပနၢ်ပၢၢ်သ့. အဝဲတနံၤညါအံၤ ပကဆိကမိၣ်လီၤက့ၤပသးလၢ ပကလဲၤတၢ်လၢတနံၤညါအံၤအဂီၢ်န့ၣ် မ့ၢ်ပမ့ၢ်ပှၤဖဲလဲၣ်တကလုာ်လဲၣ်. ပမ့ၢ်ဒံးဒၣ်ပှၤတတီတလိၤလၢ်, ပမ့ၢ်ဒံးဒၣ်ပှၤအၢပှၤသီလၢ်, မ့မ့ၢ်တခီ ပမ့ၢ်ပှၤတီလိၤလံဧါ, မ့မ့ၢ်တခီ ပမ့ၢ်ပှၤစီပှၤဆှံလံဧါ, ပကဆိကမိၣ်လီၤက့ၤပသးထံထံဆးဆး ဘၣ်တဘၣ်ပကဆိကမိၣ်လီၤပသးညီညီဘှီဘှီလၢ ယမ့ၢ်ပှၤတဂၤလၢအစူၢ်က့ၤနာ်က့ၤခရံာ်လံ, အဃိသတးဒီးယမၤန့ၢ်တၢ်မူအထူအယိာ်လံ. ပှၤလၢအအိၣ်ဖျဲၣ်တၢတဘျီန့ၣ် မၤန့ၢ်ဒၣ်တၢ်သံအထူအယိာ်လီၤ. ပှၤလၢအအိၣ်ဖျဲၣ်ခံဘျီတဘျီဘၣ်မးန့ၣ် တၢ်မူအထူအယိာ်, တၢ်သံအထူအယိာ်စံးတၢ်န့ၣ် လီၤဖးဒီးယွၤလၢအတ့လီၤအီၤစိၤစိၤဃၣ်ဃၣ်, တၢ်မူအထူအယိာ်စံးတၢ်န့ၣ် အိၣ်လၢယွၤအဂၢၢ်ပူၤအစိၤစိၤဃၣ်ဃၣ်, ရ့လိာ်ဘၣ်က့ၤသးဒီးယွၤ အဃိသတးဒီး ယိၤဟၣ်အဆၢဒိၣ် 6 အဆၢဖိ 47 န့ၣ်တဲဝဲဒၣ်, ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်လီၤ. ဂ့ၤလံ, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအုၣ်သးတီတီလိၤလိၤလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် အိၣ်ဒီးတၢ်မူအထူအယိာ်လီၤ. အါစုအါဘျီ ပကစံးလီၤပသး, မ့ၢ်ယစူၢ်က့ၤနာ်က့ၤတၢ်လံ, အဃိခဲအံၤ ယလၢပှဲၤဒီးတၢ်မူအထူအယိာ်လီၤ. ကသ့ဝဲလီၤ. ဘၣ်ဆၣ်ပကဆိကမိၣ်, တၢ်လၢတၢ်မူအထူအယိာ်န့ၣ် တၢ်မနုၤလဲၣ်. ယိၤဟၣ်အဆၢဒိၣ် 17 အဆၢဖိ 3 ပာ်ဖျါဝဲဒၣ်, တၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤယွၤနီၢ်နီၢ်တဂၤဃီ, ဒီးယ့ၣ်ၡူးခရံာ်လၢနမၢလီၤအီၤန့ၣ်လီၤ. ဒီပုၢ်ဝဲၢ် တနံၤညါအံၤ နသ့ၣ်ညါယွၤဒီးခရံာ်နီၢ်နီၢ်လံဧါ. သ့ၣ်ညါနီၢ်နီၢ်စံးတၢ်န့ၣ် နလိၣ်ဘၣ်တၢ်မၤစၢၤ နလဲၤလၢအအိၣ်မၤစၢၤနၤ, အဝဲလိၣ်ဘၣ်တၢ်မၤစၢၤ ဟဲလၢနအိၣ်ကသူနၤ. တနံၤညါအံၤ ကစၢ်မၤစၢၤနၤလံဧါ, တနံၤညါအံၤ ကစၢ်ယွၤသူနၤလံဧါ. အဝဲအံၤအလီၢ်ကဒိၣ်မး. ပမ့ၢ်တဲလၢပမၤတၢ်သးခုကစီၣ်ဒၣ်လဲာ် မ့ၢ်ပှၤကညီသူပှၤ ကစၢ်ယွၤသူပှၤ, ယွၤသးစီဆှံမၢဆီၣ်သနံးပှၤလၢပအိၣ်တကဲပဘၣ်လဲၤလံဧါ. တၢ်သ့ၣ်ညါနီၢ်နီၢ်, တၢ်သ့ၣ်ညါနီၢ်နီၢ်အခီပညီန့ၣ် တုၤပသ့ၣ်ညါလီၤပသးနီၢ်နီၢ်လံဘၣ်န့ၣ် ပဆဲးသွဲၣ်လီၤပသးန့ၣ် အချိန်မရွေးလီၤ. တနံၤညါအံၤ ဖဲနဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါ နဃ့ဘါထုကဖၣ်ဒီးကစၢ်ယွၤ ဟ့ၣ်နၤကစီဒီလံဧါ. မ့ၢ်တဟ့ၣ်နၤဘၣ်ဖုဒီး ဒုးနဲၣ်နၤတဘျီဃီလၢတၢ်ဝဲအံၤယတဟ့ၣ်နၤဘၣ်, အဂ့ၢ်ဒ်လဲၣ် မ့ၢ်တၢ်ကီတၢ်ခဲလၢနဂီၢ် ဒုးနဲၣ်ဖျါနၤတဘျီဃီလံဧါ. အဝဲအံၤန့ၣ် မ့ၢ်မၤသးလၢနတၢ်အိၣ်မူအပူၤဒီး လီၤတံၢ်လံ, လၢနသ့ၣ်ညါယွၤနီၢ်နီၢ်ဒီး အဖိခွါခရံာ်သးဘိနီၢ်နီၢ်လံ. ကစၢ်ယွၤမ့ၢ်ဟ့ၣ်တၢ်န့ၣ် ပမ့ၢ်သးလီၤတိၢ် 10000 ဒီးပဃ့အီၤန့ၣ် ဟ့ၣ်ပှၤ 10000 လီၤ. မ့ၢ်လိၣ်ဘၣ် 10000 န့ၣ် ဟ့ၣ်ပှၤ 10000 လီၤ. တဟ့ၣ်ပှၤ 85000 ပီၢ်ဖိတၢ်ဖိဘၣ်. ပမ့ၢ်မၤန့ၢ်ဒ်န့ၣ်စ့ၢ်မ့ၢ်န့ၣ် တမ့ၢ်တၢ်ဟဲလၢယွၤအအိၣ်. ကစၢ်ယွၤမ့ၢ်ဟ့ၣ်ပှၤန့ၣ် ဟ့ၣ်ပှၤလၢလၢပှဲၤပှဲၤဒ်ပဃ့, မ့ၢ်တဟ့ၣ်န့ၣ် တဟ့ၣ်ပှၤနီတစဲးဘၣ်. အဝဲန့ၣ်ကစၢ်ယွၤအတၢ်မၤလၢလၢပှဲၤပှဲၤ, မ့ၢ်တဟ့ၣ်နၤနီတစဲးဘၣ်. ဘၣ်မနုၤလဲၣ် အသးတအိၣ်လၢနကမၤတၢ်မၤဝဲန့ၣ်နီတစဲးဘၣ်. မ့ၢ်ဟ့ၣ်နၤလၢလၢပှဲၤပှဲၤ ဒ်နသးလီအသိး, ဘၣ်မနုၤလဲၣ် သးအိၣ်ဝဲလၢနကဘၣ်မၤလၢလၢပှဲၤပှဲၤတုၤအလၢထီၣ်ပှဲၤထီၣ်. အဝဲတနံၤညါအံၤ လၢညါယတနၢ်ပၢၢ်စ့ၢ်ကီးဘၣ်. ဘျီဘျီ လိၣ်ဘၣ်တိၢ်တစဲးတမှဲ, လိၣ်ဘၣ်တၢ်တစဲးတမှဲ, ဃ့ကစၢ်ယွၤ ဟဲဟ့ၣ်ပှၤ, ဟဲဟ့ၣ်ပှၤဘၣ်ဆၣ် တမ့ၢ်အလၢအပှဲၤဘၣ်. စံးဘျုးကစၢ်ယွၤဒိၣ်မး. အခဲအံၤမးယနၢ်ပၢၢ်တၢ်တဘၣ် တမ့ၢ်တၢ်ဟဲလၢယွၤအအိၣ်, ပမၤဝဲကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ. အဃိသတးဒီးတနံၤညါအံၤ တၢ်မူအထူအယိာ်န့ၣ် မ့ၢ်တၢ်သ့ၣ်ညါနၤယွၤနီၢ်နီၢ်. အဃိန့ၣ်ဒီပုၢ်ဝဲၢ် မ့ၢ်နၤဒီးယွၤ အခဲအံၤနသ့ၣ်ညါလီၤနသးနီၢ်နီၢ်ခံခီယၢ်ခီလၢာ်လံဧါ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်မူအထူအယိာ်လီၤ. တဘၣ်ဆိကမိၣ်လၢ ယနာ်လံ ယန့ၢ်လံ, ဒ်ယမၤအသိး, ဒ်ယတၢ်ကူၣ်တၢ်ဆးအသိး ယလဲၤယအိၣ်, တဘၣ်ဆိကမိၣ်ဒ်န့ၣ်တဂ့ၤ. တနံၤညါအံၤပကဆိကမိၣ်, တနံၤညါအံၤအလီၢ်တအိၣ်လၢပကဘၣ်ဆိကမိၣ်ဟီၣ်ခိၣ်လၢၤ, အလီၢ်အိၣ်ဒၣ်ထဲပကဘၣ်ဆိကမိၣ်က့ၤသူၣ်ဂ့ၢ်သးကျိၤလၢ ဘၣ်မနုၤအဃိ ကစၢ်ယွၤဒုးထံၣ်ပှၤတၢ်ဒ်အံၤသ့ၣ်တဖၣ်, ဘၣ်မနုၤအဃိကစၢ်ယွၤ တၢ်ထူၣ်ဖျဲးအကျဲဒုးကဘၣ်အိၣ်ဝဲ, တၢ်ထူၣ်ဖျဲးအကျဲလၢယဂီၢ်မ့ၢ်ဒ်လဲၣ်န့ၣ် တနံၤညါအံၤပကဘၣ်ဃုအီၤဆၢကတီၢ်လီၤ. ကစၢ်ယွၤပာ်မူပှၤလၢအဲၣ်ပှၤလၢအဲၣ်ဒိးဟ့ၣ်ပှၤ အတၢ်ဟ့ၣ်ကၣ်လၢအကဟဲဝဲဒၣ်ချံချံဒီးကဟ့ၣ်ပှၤခိၣ်ဖးသ့ၣ်တဖၣ်အဂီၢ်လီၤ. ဒီးပမ့ၢ်ကွၢ်လၢ ဟဲယၤဒီးအသးတဆၢ, ကစၢ်ယွၤအကလုၢ်ကထါလီၤနီၤ, ဝဲကစၢ်ယွၤအကလုၢ်ကထါလီၤနီၤ. ပမ့ၢ်တိၢ်န့ၢ်အတၢ်မၤလိာ်ဒီး လၢအဝဲန့ၣ်အဃိ ပသ့ၣ်ညါလံအီၤလံ. ပမ့ၢ်တိၢ်န့ၢ်တၢ်မၤလိာ်, တနံၤညါအံၤနတိၢ်န့ၢ်တၢ်မနုၤလဲၣ်. နတိၢ်န့ၢ်ကစၢ်ယွၤအတၢ်မၤလိာ်မ့ၢ် နတိၢ်န့ၢ်တၢ်မနုၤလဲၣ်. ဘျီဘျီပှၤကွဲဘူၣ်ကွဲဘါတၢ်, ပလဲၤကွဲဘူၣ်ကွဲဘါ, ပှၤဘါယွၤ ပှၤဟီသရၣ်တၢ်မီကိၢ်ဖိ, ပှၤဟီသရၣ်မံၤဝဲန့ၣ် ပှၤတဲပသ့ၣ် သဒ့လၢဟီၣ်ခိၣ်သ့ၣ်တဖၣ် ဖးယံာ်ကံ တနံၤညါအံၤတၢ်ကီလံ, တၢ်ဝဲအံၤတၢ်ကီဖးဒိၣ်လံ. တၢ်ဝဲအံၤတမ့ၢ်ပတၢ်မၤဘၣ်, တၢ်ဝဲအံၤတမ့ၢ်ပှၤတီပှၤလိၤတၢ်မၤ, တၢ်ဝဲအံၤတမ့ၢ်ပှၤစီပှၤဆှံတၢ်မၤ, တၢ်ဝဲအံၤပှၤအံၤတဃၣ်ဖိတၢ်မၤ ကမၤတၢ်ဝဲ, မ်ပသုတလဲၤဘျးစဲဆဲဘူးဒီးတဂ့ၤ. ဘၣ်မနုၤအဃိလဲၣ် အဝဲပတၢ်မၤန့ၣ် တၢ်လၢတုၤပှၤတဲလၢတၢ်ဆါဟံၣ်န့ၣ်, ပှၤတဲလၢပှၤလဲၤလၢတၢ်ဆါဟံၣ်န့ၣ်, ပှၤကိးတၢ်လၢပှၤလဲၤလၢတၢ်ဆါဟံၣ်လီၤ. ဘၣ်ဆၣ်သနာ်က့ လဲၤဝဲအတၢ်ပညိၣ်န့ၣ် ဒ်သိးကထံၣ်လီၤအသးဒီး ကသံၣ်သရၣ်, ဒီးကတဲဘၣ်ဝဲဒၣ်အတၢ်ဆါ, ဒီးကဟံးန့ၢ်ဝဲဒၣ်ကသံၣ်သရၣ်အတၢ်နဲၣ်အီၤကျဲ, ဒီးကဘျါက့ၤဝဲ, အဝဲန့ၣ် တၢ်ဆါဟံၣ်, တၢ်ဆါဟံၣ်အခီပညီန့ၣ်တၢ်ဝဲန့ၣ်လီၤ. အဃိတုၤပတဲလၢတၢ်ဘါယွၤကၠိ, တုၤပတဲလၢတၢ်ဘါယွၤကၠိ, တုၤပတဲလၢပဘူၣ်ထီၣ်ဘါထီၣ်ယွၤ, ပတတဲလၢတၢ်ဘါယွၤကၠိဘၣ်, တုၤပတဲလၢပဘူၣ်ထီၣ်ဘါထီၣ်ယွၤန့ၣ် တၢ်လၢပှၤဆါတဂၤန့ၣ် အဝဲလဲၤလၢကသံၣ်သရၣ်အအိၣ်အခါန့ၣ် ယအသးန့ၣ်စၢၢ်ဆၢတၢ်လၢအဲၣ်ဒိးထံၣ်ကသံၣ်သရၣ်လီၤ. တဘျီဘျီပှၤဆါအါန့ၣ် ပှၤဘၣ်တန်းစီဂၤ, ပှၤဘၣ်တန်းစီဂၤန့ၣ် ပှၤဘၣ်ဟံးန့ၢ်ဝဲဒၣ် token သ့ၣ်တဖၣ်န့ၣ်, ယကွၢ်ပှၤဆါတဂၤတဲဒၣ် ယလဲၤတတုၤဒံး, ယအဲၣ်ဒိးထံၣ်ကသံၣ်သရၣ်လံ ယလဲၤတတုၤဒံး. တနံၤညါအံၤ ပတဲလၢပဘူၣ်ထီၣ်ဘါထီၣ်ကစၢ်ယွၤန့ၣ် မ့ၢ်ပသးစၢၢ်ဆၢဒ်န့ၣ်လၢ ယလဲၤတတုၤဒံး, ယအဲၣ်ဒိးတဲဘၣ်ကစၢ်ယွၤ, ယအဲၣ်ဒိးကတိၤတၢ်ဒီးကစၢ်ယွၤလံ. နလဲၤတတုၤဒီးနဟဲက့ၤဘၣ်ဒီး အခီပညီတအိၣ်ဘၣ်နီၤ, အခီပညီတအိၣ်ဘၣ်, တလဲၤဘူၣ်ထီၣ်ဘါထီၣ်ယွၤအခီပညီ. အခဲအံၤပဘူၣ်သကိးဘါသကိးယွၤအံၤန့ၣ် တၢ်ဖးဒိၣ်, တၢ်လၢခရံာ်အတၢ်အိၣ်ဖှိၣ်အပူၤန့ၣ် တၢ်တသ့ဒီးအီၤတအိၣ်ဝဲဒၣ်နီတမံၤဘၣ်. ခရံာ်မၤတၢ်မ့ၢ်တသ့ဒ်သိးကသံၣ်သရၣ် ပတနာ်လၢၤအီၤဘၣ်. ခရံာ်မၤတၢ်မ့ၢ်တသ့ဒ်သိးသထ့တဂၤ ပတနာ်လၢၤအီၤဘၣ်. ခရံာ်မၤတၢ်သ့ခဲလၢာ်အဃိပနာ်အီၤလီၤ. ပနာ်အီၤအဃိပသဲသ့ၣ်အိၣ်လီၤ. ဒီးတၢ်လၢပှၤလဲၤလၢတၢ်ဆါဟံၣ်န့ၣ် အိၣ်ဝဲဒၣ် တနီၤနီၤန့ၣ်လဲၤဝဲဒၣ်တၢ်ဆါဟံၣ်န့ၣ် လၢကမ့ၢ်ဝဲဒၣ်ပှၤသ့ၣ်တဖၣ်လၢမၤစၢၤကသံၣ်သရၣ်အဂီၢ်. တနီၤနီၤန့ၣ်မ့ၢ်ဝဲဒၣ်ပှၤလၢလဲၤဆှၢဝဲဒၣ်ပှၤဆါလၢအလဲၤတကဲအလၢအကစၢ်အဂီၢ်, ဒီးတနီၤနီၤဒုးကမ့ၢ်ဝဲဒၣ်ပှၤဆါ. တနံၤညါအံၤနၤယၤ ပလဲၤဆူကစၢ်ယွၤအခီၣ်ထံး ပမ့ၢ်ပှၤဖဲလဲၣ်တကလုာ်လဲၣ်. ပမ့ၢ်ပှၤဆါ, ပမ့ၢ်ပလဲၤဆှၢပှၤဆါ, မ့မ့ၢ်တခီ ပမ့ၢ်ပှၤလၢအကမၤစၢၤသကိးကစၢ်ယွၤအတၢ်, ကသံၣ်သရၣ်အတၢ်, ပမ့ၢ်ပှၤဖဲလဲၣ်တကလုာ်လဲၣ်. ပကသ့ၣ်ညါလီၤပသးထံထံဆးဆး လၢပတၢ်မ့ၢ်တၢ်ဖဲလဲၣ်တကလုာ်အဖီခိၣ်န့ၣ် မ်ပကမၤပမူဒါလၢလၢပှဲၤပှဲၤ. တုၤပှၤဆါတဂၤဘျါက့ၤဘၣ်န့ၣ် ပှၤဆါလၢသးခု, ပှၤဆှၢပှၤဆါလၢသးခု, ပှၤလၢအမၤစၢၤကသံၣ်သရၣ်လၢသးခု, ကသံၣ်သရၣ်လၢသးခု. အဃိတနံၤညါအံၤ ပတဲလၢပဘူၣ်ထီၣ်ဘါထီၣ်ယွၤန့ၣ် တမ့ၢ်တၢ်ကလီကလီဘၣ်. မ့ၢ်ပလဲၤလၢကစၢ်ခီၣ်ထံး ပထံၣ်လီၤပသးဒီးကစၢ်ယွၤတနီၤလံ. တၢ်ထံၣ်လီၤသးဒီးကစၢ်ယွၤနီၢ်နီၢ် စံးဒ်မိၢ်က တၢ်သ့ၣ်ညါယွၤနၤနီၢ်နီၢ်ဒီးနဖိခွါယ့ၣ်ၡူးခရံာ်. အဃိတနံၤညါအံၤပတၢ်အိၣ်မူ သုတမ့ၢ်ဒ်လူလၢ်တခါအသိးဒီးပဘါယွၤဒီး ပၢၢ်ထီၣ်ဂီၤခီဒီးကစၢ်ယွၤဧၢ, စံးဘျုးက့ၤနၤဒိၣ်မးလၢတနၤအံၤ ဒုးမံဝဲမုာ်မုာ်အဝဲ တဘျီဘျီ တဘျီဘျီ တၢ်လၢနဘါအီၤမ့ၢ်နတိၢ်နီၣ်က့ၤဘၣ်ဝဲ. ပှၤတနီၤနီၤဘါညီနုၢ်တၢ်လၢဖိသၣ်ကရၢခါဖီန့ၣ် အသးပှၢ်ထီၣ်ပှၢ်တဘီ ဘါတၢ်ဘါတၢ်န့ၣ် လဲၤလၢအရဲၣ်အကျဲၤ နကနၣ်မုာ်အံၤလီၤ မ့ၢ်အဘါဝဲဒၣ်မ့ၢ်အတိၢ်နီၣ်က့ၤဝဲဘၣ်ဝဲန့ၣ် သုတမ့ၢ်ပိာ်သ့ၣ်နံၤနီတခါတဂ့ၤ, ကမ့ၢ်ဒၣ်ဝဲဒ်တၢ်ကီတၢ်ခဲလၢအဘၣ်နၤတနံၤအဂီၢ်တနံၤအဂီၢ်, ဒီးတၢ်တီၣ်ထီၣ်နဲၣ်ဖျါတၢ်ဂ့ၢ်တၢ်ကျိၤလၢကစၢ်ယွၤ, ဒီးတဘျီကစၢ်ယွၤကစံးဆၢက့ၤပှၤဒ်လဲၣ်, ဘၣ်ခီ, မတၤမးလဲၤလၢတၢ်ဆါဟံၣ်ဝံၤဒီး အအံၤကသံၣ်သရၣ်, အိ မ့ၢ်ဧါ ကသံၣ်သရၣ်, ထံၣ်ဝဲကသံၣ်သရၣ်ဝံၤဘီက့ၤတအိၣ်နီတဂၤဘၣ်. ထံၣ်ဝဲကသံၣ်သရၣ်ဝံၤတဘျီဃီန့ၣ် ကဘၣ်ကတိၤတၢ်ဒီးကသံၣ်သရၣ်လီၤတံၢ်လီၤဆဲးထဲခံဂၤ, လဲၤနုာ်တၢ်ထဲခံဂၤလီၤ ပှၤဂၤလဲၤတသ့ဘၣ်. ကတိၤတၢ်, ကတိၤတၢ် ကတိၤတၢ်, အဝဲန့ၣ် တၢ်ထံၣ်လိာ်သး တၢ်ရ့လိာ်သးဒီးကစၢ်ယွၤ လၢသူၣ်လၢသးန့ၣ် မ့ၢ်ဒၣ်တၢ်ဝဲန့ၣ်လီၤ. အဃိသတးဒီး ဒ်မိၢ်ကတဲဝဲဒၣ်လၢ ဒီးပမ့ၢ်တိၢ်န့ၢ်အတၢ်မၤလိာ်ဒီး လၢအဝဲန့ၣ်အဃိ ပသ့ၣ်ညါလၢပသ့ၣ်ညါလံအီၤလံ. ကဲ, အဝဲန့ၣ် ပမ့ၢ်တနၢ်ပၢၢ်ဘၣ်ဖုၣ်မး အတၢ်မၤလိာ်သ့ၣ်တဖၣ်မ့ၢ်တၢ်မနုၤလဲၣ်. မးသဲအဆၢဒိၣ် 22 ဆၢဖိ 37, 38, 39, မးသဲအဆၢဒိၣ် 22 ဆၢဖိ 37, 38 တပာ်ဖျါဝဲဒၣ် ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. အအံၤမ့ၢ် တၢ်မၤလိာ်အခီၣ်ထံးဒီးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. တၢ်မၤလိာ်ခံထံၣ်ဒုး ဒုးကဲထီၣ်နၤပှၤစီပှၤဆှံလီၤ. ယွၤပှၤဂီၢ်မုၢ်သ့ၣ်, တၢ်မၤလိာ်တအါဘၣ် အိၣ်ဒၣ်ခံထံၣ်ဖိလီၤ. တနီၤနီၤဒုးအဲၣ်ပှၤလၢအဃၢၤကဲ ဘၣ်ဆၣ်တအဲၣ်ယွၤလၢအသူၣ်ကံၢ်သးလဲအလၢအပှဲၤဘၣ်. တနီၤနီၤဒုးအဲၣ်ယွၤကဲ ဘၣ်ဆၣ်တအဲၣ်ပှၤလၢအဃၢၤဘၣ်. ပကအိၣ်ဒၣ်လၢပှၤတီပှၤလိၤပတီၢ်လီၤ. တနံၤညါအံၤ ပမ့ၢ်အဲၣ်ဒိးကဲပှၤစီပှၤဆှံပတီၢ် တၢ်မၤလိာ်ဖိအိၣ်ဒၣ်ခံခါဖိလီၤ, ခံခါဖိလီၤ. အဲၣ်ယွၤနကစၢ်လၢနသူၣ်ကံၢ်သးလဲ, တမ့ၢ်လၢနထးခိၣ်ဘၣ်နီၤ, ဒီးလၢနသးဒီဖျၢၣ်ညါ, အခီပညီနသးပူၤဒီဖျၢၣ်ညါဘၣ်န့ၣ် နအဲၣ်တၢ်အဂၤအလီၢ်တအိၣ်လၢၤဘၣ်. နအဲၣ်တၢ်အဂၤအလီၢ်တအိၣ်လၢၤနီၤ, ဒီးနတၢ်ကူၣ်တၢ်ဆးတုၤအလၢာ်, အခီပညီကူၣ်လၢတၢ်နီတမံၤလၢၤတဂ့ၤ ဘၣ်ဃးဒီးကစၢ်ယွၤအကလုၢ်ကထါ, မ့ၢ်တဲနၤတနံၤညါအံၤမၤဒ်အံၤန့ၣ်ဒီး လဲၤဒီးမၤဒ်န့ၣ်လီၤ. အဝဲန့ၣ်နလၢပှဲၤလီၤနီၤ, ယိယိဖိလီၤ, တမ့ၢ်တၢ်နီတမံၤဘၣ်. တနံၤနမ့ၢ်ဖးဘၣ်ကစၢ်ယွၤအကလုၢ်ကထါလၢတဲဝဲဒၣ် သးကွံတၢ်တဂ့ၤန့ၣ် သးကွံလၢတၢ်တဂ့ၤ တၢ်တနံၤအဂီၢ် ခီမ့ၢ်စ့ၢ်ကဟဲဒီးအသီတဆၢလၢနဂီၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်လၢတၢ်ပှဲၤလီၤ. အဃိသတးဒီး တနံၤညါအံၤ ပှၤအိၣ်ဝဲဒၣ်လွံၢ်ကလုာ်လၢကစၢ်ယွၤအမဲာ်ညါ, ပှၤအၢပှၤသီ, ပှၤတတီတလိၤ, ပှၤတီပှၤလိၤ, ဒီးပှၤစီပှၤဆှံ. နမ့ၢ်စံးလီၤနသးလၢ ယမ့ၢ်ပှၤတီပှၤလိၤန့ၣ်, တၢ နကမ့ၢ်ပှၤလၢအစူၢ်က့ၤနာ်က့ၤခရံာ်, ခံ နကမ့ၢ်ပှၤလၢအသ့ၣ်ညါယွၤဒီးခရံာ်နီၢ်နီၢ်, ဒီးသၢ နကမ့ၢ်ပှၤလၢအတိၢ်န့ၢ်ယွၤအတၢ်မၤလိာ်လၢလၢပှဲၤပှဲၤမး, အဝဲန့ၣ်မ့ၢ်ဝဲဒၣ်တၢ်စိတ်ချ, တၢ်အိၣ်မူလၢအစိတ်ချ, တၢ်အိၣ်မူလၢမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ် တလီၤဃံၣ်နီတဘျီဘၣ်, အိၣ်ဒၣ်ကဝံၤဆၢထၢၣ်ပှၤလၢအလီၤဃံၣ်လီၤ. အဝဲအံၤမ့ၢ်ဝဲဒၣ်တၢ်အိၣ်မူလၢ ယွၤအတၢ်ပညိၣ်လၢနၤဒီးယၤအဖီခိၣ်, ဒီးယွၤဟ့ၣ်ပှၤတၢ်ဂံၢ်တၢ်ဘါဒ်န့ၣ် ဒီးတၢ်နၢ်ပၢၢ်တၢ်သးဆးဒ်န့ၣ်, ဘၣ်ဆၣ် မုၣ်ကီၤလံၢ်လၢအမ့ၢ်ဝဲဒၣ် ပတၢ်အိၣ်ဖျဲၣ်တၢတဘျီန့ၣ် ကွဲန့ၢ်လွဲန့ၢ်ဝဲဒၣ်ပှၤ တၢ်လၢမုၣ်ကီၤလံၢ်န့ၣ် ဒ်သိးပတထံၣ်လီၤပသးဒီးကစၢ်ယွၤဒီးပတက့ၤဆူကစၢ်ယွၤအအိၣ်အဂီၢ်န့ၣ် အဝဲသ့ၣ်ညါဝဲဒၣ်ပန့ဆၢၣ်. ပှၤတဂၤအံၤ မ့ၢ်ဘၣ်ဘျုးဘၣ်ဆိၣ်ဂ့ၤန့ၣ် ဟဲက့ၤလၢယအိၣ်, တဟဲက့ၤလၢယအိၣ်ဘၣ်န့ၣ် အဝဲမၤတၢ်မနုၤမနုၤန့ၣ် မုၣ်ကီၤလံၢ်ဒုးဆိၣ်ဂ့ၤအီၤဒိၣ်မး. ပှၤတဂၤအံၤ မ့ၢ်ပှဲၤဒီးတၢ်ကူၣ်ဘၣ်ကူၣ်သ့န့ၣ် ဟဲက့ၤလၢယအိၣ်တမုာ်ဘၣ်န့ၣ် အဝဲဟ့ၣ်ဝဲဒၣ်. ပှၤတဂၤအံၤ မ့ၢ်မၤလိတၢ်ဒ်လဲၣ်ဒ်လဲၣ်န့ၣ် အိၣ် အ scholarship သ့ၣ်တဖၣ် အ sponsor သ့ၣ်တဖၣ် ဟဲလၢကျဲလၢနၢ်ပၢၢ်ဝဲတသ့သ့ၣ်တဖၣ်, တဘၣ်ဆိကမိၣ်တၢ်ခဲလၢာ်ဟဲန့ၣ်လၢကစၢ်ယွၤတဂ့ၤ. တၢ်လၢအဟဲလၢကစၢ်ယွၤဒ်တဲတ့ၢ်မုၢ်ကလီၤ ကဘၣ်မ့ၢ်ဝဲဒၣ် တိတိကျကျ, မ့တမ့ၢ်ဘၣ်ဒီး လုံးဝ တဟဲဘၣ် အဝဲန့ၣ်လီၤ. အဃိန့ၣ် တနံၤညါအံၤ မ်ပသ့ပဲာ်ဖးနီၤဖးလီၤက့ၤဒီး ပှၤလွံၢ်ကလုာ်အကျါ မ်ပမ့ၢ်ပှၤဖဲလဲၣ်တကလုာ်လဲၣ်. မ့မ့ၢ်ယွၤလၢအတ့လီၤပှၤ ပာ်ပှၤဒ်ပှၤစီဆှံတကလုာ်ဒီး အဲၣ်ဒိးမၢပကဲထီၣ်ပှၤစီဆှံတကလုာ်ဒီး ကတဲာ်ကတီၤဃာ်န့ၢ်ပှၤတၢ်ဟ့ၣ်ကၣ်ဒီးတၢ်လၤကပီၤလၢမူခိၣ်ဘီမုၢ်ယွၤအအံၤတဃၣ်ယွၤလၢပှဲၤလံန့ၣ် မ့ၢ်တနံၤညါအံၤ ပကလဲၤသကိးတၢ်လၢကစၢ်ယွၤအကလုၢ်ကထါဒီး ပကဆိကမိၣ်က့ၤပတၢ်မူထံထံဆးဆးန့ၣ် တၢ်ဟ့ၣ်ကီးဟ့ၣ်နီၤလၢမုၢ်ဂီၤနၣ်ရံၣ်လီၤ. ကစၢ်ကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပတံၤသရၣ် Diamond ဒိၣ်မးန့ၣ်လီၤ. ပတဂီၤအံၤ ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် လၢပနၢ်ဟူတ့ၢ်လံအီၤသ့ၣ်တဖၣ် တိၢ်န့ၢ်ဖံးဃာ်အီၤ တၢ်ကပီၤ ဒီးကကဲထီၣ်ဝဲဒၣ်တၢ်ဂံၢ်တၢ်ဘါ လၢပဝဲဒၣ်သ့ၣ်တဖၣ်အဂီၢ်အဃိန့ၣ်လီၤ. အဃိသတးန့ၣ်ဒီးတနံၤညါအံၤ ပသးခုဒိၣ်မး လၢပနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ ဒီးတကးဒံးဘၣ် အခဲအံၤစ့ၢ်ကီး ပအိၣ်ဒီးတၢ်ထုကဖၣ် ကွံာ်ကညးတၢ်ထုကဖၣ်ဆၢဂ့ၤဆၢဝါလိာ်သကိးပသး ဒီးလၢတၢ်ထုကဖၣ်အဂ့ၢ်န့ၣ်ဒီး မဟါန့ၣ် ပဘါထုကဖၣ်လၢပဝဲၢ်ခွါ ပဒီပုၢ်ဝဲၢ် စီၤဒီအဂီၢ် ဘၣ်ဆၣ်သနာ်က့ဒီး ပသ့ၣ်ညါက့ၤလၢ ခီဖျိလၢ တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်, ဒီးအဒိၣ်ကတၢၢ်န့ၣ် ပဝဲပနာ်လီၤလၢကစၢ်ယွၤအတၢ်သုးတၢ်ကျဲၤအဃိဒီး အဝဲဒၣ်တၢ်လဲၤတၢ်က့ၤသ့ၣ်တဖၣ်န့ၣ် တဘၣ်လီၢ်ဘၣ်စးဒံးဘၣ်. ဘၣ်ဆၣ်သနာ်က့ဒီး ပကဘါထုကဖၣ်လၢအဂီၢ် အဝဲဒၣ်လၢကလဲၤ ဒိးက့ၤ ကလဲၤ join က့ၤ ကဘီန့ၣ်ဒီး တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးက့ၤအဂီၢ် ပလိၣ်ဘၣ်တၢ်ထုကဖၣ် ဒီးပကဘါန့ၢ်တၢ်လၢပဝဲ ပဒီပုၢ်ဝဲၢ်စီၤဒီအဂီၢ်န့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပကသ့ၣ်နီၣ်ထီၣ်က့ၤစ့ၢ်ကီးဒံး ပထံပကီၢ်တၢ်အိၣ်သးသ့ၣ်တဖၣ် ပကဘၣ်ဘါထုကဖၣ် ပကဘၣ်ဘါအီၤကိးနံၤဒဲးန့ၣ်လီၤ. မ့ၢ်ဂ့ၢ်ဒ်လဲၣ် တနံၤညါအံၤ ပဝဲဒၣ်သ့ၣ်တဖၣ်ပလိၣ်ဘၣ် ယွၤအပှၤမုၣ်ကိးဂၤဒဲး တၢ်မၤသကိးတၢ်ခီဖျိလၢတၢ်ထုကဖၣ်စ့ၢ်ကီးန့ၣ်လီၤ. သရၣ်ဒိၣ်တဲဝဲဒၣ်ထီဘိတဘိယူၢ်ဃီလီၤ. More prayer, more power. တနံၤညါအံၤ ပတၢ်အသဟီၣ်သ့ၣ်တဖၣ်ဆူၣ်ထီၣ်ဝဲဒၣ် ခီဖျိလၢတၢ်ထုကဖၣ်အဃိစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပဘါထုကဖၣ်ဒီးဆၢဂ့ၤဆၢဝါက့ၤ အခဲအံၤ လၢပထံပကီၢ်တၢ်အိၣ်သးအီၤတမျိုး, ဒီးဒ်န့ၣ်အသိး ပသ့ၣ်ညါဘၣ်လၢထံဂၤကီၢ်ဂၤသ့ၣ်တဖၣ် တၢ်အိၣ်သးဘၣ်ဃးဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် အခဲအံၤတနီၤနီၤန့ၣ် အလၢဒိၣ်ထီၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ်ဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလၢအဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒုန့ၣ် ပသရၣ်ဒိၣ်ဝဲဒၣ်သ့ၣ်ညါဝဲဒၣ်အါန့ၢ်ပဝဲဒၣ်သ့ၣ်တဖၣ် အဃိဒၣ်ဒီး ခဲကလၢတၢ်ထုကဖၣ်အဆၢကတီၢ်န့ၣ် သရၣ်ဒိၣ်ကဘါထုကဖၣ်တၢ်န့ၣ်လီၤ. အခဲအံၤလၢသးတဖျၢၣ်ဃီ ပကရူၢ်သကိးပ motto လၢမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပတၢ်ကတိၤတၢ်ဒီးကစၢ်ယွၤခီဖျိလၢတၢ်ထုကဖၣ် မ့ၢ်ဝံၤမးဒီး ပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ်လၢနီၢ်ကစၢ်ဒၣ်ဝဲ ကဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကသူၣ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်လၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်, အၤဘါပၢ်ဧၢ, ပစံးဘျုးကစၢ်ယွၤ, လၢပစးထီၣ်ဘၣ်ကစၢ်အမုၢ်တနံၤအံၤဒီးကစၢ်ယွၤ, ဒီးပဒိးပၢဒိးဆှၢဘၣ်ပတၢ်အိၣ်မူလၢကစၢ်ယွၤ ခီဖျိလၢတၢ်သုးဘူးပသးလၢကစၢ်အခီၣ်ထံး, ဒီးတနံၤညါအံၤနသိၣ်လိပှၤ လၢပကခီဖျိဝဲဒၣ်တၢ်အပတီၢ်သ့ၣ်တဖၣ် လၢပှၤတီပှၤလိၤ အဒိၣ်ကတၢၢ်တုၤလၢတၢ်ပှၤစီပှၤဆှံလၢန့ၢ်သါဃုာ် လၢကစၢ်အတၢ်မၤလိာ်ကလၢထီၣ်ပှဲၤဒီးလၢပှၤအဲၣ်ယွၤ ဒီးပှၤအဲၣ်ပှၤလၢပဃၢၤသ့ၣ်တဖၣ်အဃိ, မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ, ဒ်န့ၣ်အသိးပစံးဘျုးကစၢ်ယွၤ လၢဟ့ၣ်ပှၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါလၢပကလဲၤတၢ်ဒ်ကစၢ်တၢ်နဲၣ်ပှၤကျဲစိာ်ဘၣ်ကိၣ်ဒဲး, တ တနံၤညါအံၤ ဒီးတၢ်သးခုကစီၣ်တၢ်ဖံးတၢ်မၤ ဒီးဟံၣ်ဖိဃီဖိပှၤလၢဘၣ်ထွဲဒီးအီၤ, ဒီးပအိၣ်ဒီးယွၤပှၤမုၣ်သ့ၣ်တဖၣ် လၢတနံၤညါအံၤပပာ်ဖှိၣ်ထီၣ်ပသးလၢကစၢ်ခီၣ်ထံးမဲာ်ညါလၢ Zoom meeting သ့ၣ်တဖၣ်မ့ၢ်ဂ့ၤ, လၢ YouTube channel သ့ၣ်တဖၣ်မ့ၢ်ခဲလၢာ် ပဘါထုကဖၣ်, ဒီးစးထီၣ်ဘၣ် ဒီးအးလီၤတၢ်ခဲလၢာ်ဆူနၤ, ဃုာ်ဒီးပဝဲလၢအိၣ်လၢသရိာ်စိမိသ့ၣ်တဖၣ်, မ့ၢ်တအါဘၣ်ဆၣ် ထဲစှၤဂၤအံၤန့ၣ် ကစၢ်သးဘိယွၤဧၢ, မ်တၢ်နာ်အချံလၢကစၢ်ယွၤသးလီအီၤ, လၢကစၢ်ယွၤမၤတၢ်သ့အံၤန့ၣ် ကအိၣ်ဝဲဒၣ်လၢပတၢ်ဘူၣ်ထီၣ်ဘါထီၣ်အံၤန့ၣ်တက့ၢ်. ပစံးဘျုးနၤဒိၣ်မး လၢတနၤညါအံၤ နပုၢ်မံနဲပှၤဒီးနဟ့ၣ်ပှၤမုၢ်နံၤဃံလၤအသီတနံၤအသိး, ပဒီပုၢ်ဝဲၢ်တနီၤဂီၢ် နဆှၢအီၤဒီတနံၤဒီး နကတဲာ်ကတီၤန့ၢ်အီၤ ဟါဒီးမုၢ်နၤအဃိ ပစံးဘျုးကစၢ်ယွၤန့ၣ်လီၤ. ကစၢ်သးဘိယွၤဧၢ, အဒိၣ်ကတၢၢ် ပဝဲသ့ၣ်တဖၣ် ပစံးဘျုးက့ၤနၤအလီၢ်အိၣ်ဝဲဒၣ်အါမးလၢပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လၢလါတလါညါအံၤမ့ၢ်ဂ့ၤ, ပှၤလၢအချုးန့ၢ်ဒၣ်တၢ်ဖျီ တၢ်တ့တၢ်ဖျီတၢ်စံးဘျုးမ့ၢ်ဂ့ၤ, ဒီးပအိၣ်စ့ၢ်ကီးဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢဒိးန့ၢ်ဘၣ်က့ၤတၢ်ခွဲးယာ် လၢပကဘူၣ်ထီၣ်ဘါထီၣ်ဘၣ်နၤ ကိးမုၢ်နံၤဒ်ပဘူၣ်ထီၣ်ဘါထီၣ်နၤလီၤ. ဘၣ်ဆၣ်ကစၢ်သးဘိယွၤ ပအိၣ်ဒီး connection ဒ်တအိၣ်ဘၣ်, ဘၣ်ဆၣ် မဟါကဒီးကစၢ်သးတနံၤညါအံၤ ပအိၣ်ဒီး connection သ့ၣ်တဖၣ် လၢပကထံၣ်လီၤပသးမ့ၢ်ဂ့ၤ, ပာ်ဖျါထီၣ်တၢ်ထုကဖၣ်အဂ့ၢ်ဒီးဘါထုကဖၣ်သကိးအဃိန့ၣ်လီၤ. ပအဲၣ်ဒိးဘါထုကဖၣ်လီၤလီၤဆီဆီ လၢကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်, ပတမ့ၢ်တၢ်နီတမံၤဘၣ်အဃိ တြူာ်ကွံာ်ပတၢ်ဂံၢ်စၢ်ဘါစၢ်, ဒ်သိးပတၢ်ဃ့သကွံာ်ညါခဲလၢာ်ကမ့ၢ်တၢ်ဘၣ်ကစၢ်ယွၤအသးအဂီၢ်, ပျဲနသးစီဆှံ နဲၣ်လိပှၤ, ဒီးတၢ်ဃ့သကွံာ်ညါခဲလၢာ်ကမ့ၢ်တၢ်ဟဲခီဖျိလၢကစၢ်န့ၣ်တက့ၢ်. ပအိၣ်ဒီးပဖိခွါ လၢမ့ၢ်ကစၢ်ဖိခွါဃီသးထူ ပနၢ်ဟူဘၣ်ဝဲဒၣ် ခီဖျိလၢအဝဲဒၣ် အိၣ်ဒီးဟံၣ်ဖိဃီဖိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်တုၤဒၣ်လဲာ်လၢ ဟံၣ်ဖိဃီဖိဒီးအဝဲတၢ်ဘၣ်လီၢ်ဘၣ်စးတအိၣ်ဘၣ်, ဒီးအခဲအံၤအဝဲဒၣ်ပျံၤတၢ်ဖုးတၢ်တုၤဒၣ်လဲာ်လၢကစၢ်သးဘိယွၤဧၢ, အိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ခီဖျိလၢကသံၣ် လၢအသူဃာ်ဝဲသ့ၣ်တဖၣ် ဟ့ၣ်က့ၤအီၤတၢ်ပျံၤတၢ်ဖုးအဃိန့ၣ်, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် နာ်ဝဲဒၣ်သပှၢ်ပှၢ်လၢတနံၤအံၤတၢ်အၢစိကမီၤလၢအိၣ်ဝဲဒၣ်လၢကစၢ်အဖိခွါတဂၤအံၤအပူၤန့ၣ်, ပဘါထုကဖၣ်အဃိ ကဆီတလဲသး, ဒီးကစၢ်ယွၤကအိးထီၣ်က့ၤတၢ်ကတဲာ်ကတီၤလၢကစၢ်အဖိခွါတဂၤအံၤ, ဒီးအဟံၣ်ဖိဃီဖိ, ဒီးအဝဲတၢ်ဘၣ်လီၢ်ဘၣ်စးက့ၤကမၤအသးအဂီၢ်ဘါထုကဖၣ်, ဒီးလုၢ်ထီၣ်အးလီၤအီၤလၢကစၢ်ယွၤစုပူၤန့ၣ်လီၤ. တၢ်တသ့ဘၣ်ဒီးပှၤကညီန့ၣ်အိၣ်ဝဲဒၣ်အါမးဘၣ်ဆၣ် တၢ်တသ့ဒီးကစၢ်ယွၤတအိၣ်ဘၣ်အဃိန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်ဒီးပဒီပုၢ်ဝဲၢ်ပတၢ်မူဖိမုၣ်ဖိလၢအမ့ၢ်ဝဲဒၣ် ဆၢန့ၢ်သါမူ, အဝဲဒၣ်ပူၤကွံာ်ပဘါထုကဖၣ်တ့ၢ်လၢအဂီၢ်လီၤ. ဒီးခံစ့ၢ်ကီးဘၣ်ဘါထုကဖၣ် အဝဲအသွံၣ်ဝါအါ အဃိကစၢ်သးဘိယွၤဧၢ, တၢ်ဂံၢ်တၢ်ဘါဆံးစှၤလၢဘၣ်တြီသွံၣ်ထီဘိတဘိယူၢ်ဃီလီၤ. အဃိကစၢ်သးဘိ နကဟ့ၣ်အီၤတၢ်ဂံၢ်တၢ်ဘါခဲတလါ အဝဲသ့ၣ်တဖၣ်အိၣ်ဒီးတၢ်ဒိးစဲးလံအဃိန့ၣ်, ဘါထုကဖၣ် နကဆိၣ်ဂ့ၤဘၣ်မိၢ်ပၢ် ပှၤလၢအဘၣ်ထွဲဒီးဒီဖိမုၣ်ဖိတဂၤအံၤ, ကမ့ၢ်က့ၤပှၤတဂၤလၢကစၢ်မၤလၢာ်အီၤ ကစၢ်ဆီတလဲကွံာ်တၢ်သ့ၣ်တဖၣ်လၢကဲထီၣ်တၢ်ဂံၢ်စၢ်ဘါစၢ် ဒီးဒိၣ်ကတၢၢ်ကစၢ်ကဟ့ၣ်ဆူၣ်ထီၣ်က့ၤကစၢ်ဖိမုၣ်တဂၤအံၤဒီးမၤလၢာ်အီၤလၢကစၢ်ယွၤတၢ်အဲၣ်ဒိးဘိၣ်ဘံဃာ်အီၤလၢနစိနကမီၤန့ၣ်တက့ၢ်. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်စ့ၢ်ကီးပဒီပုၢ်ဝဲၢ်ဟဲမုာ် အဝဲဒၣ်အိၣ်တဆူၣ်အိၣ်သၢလါလံအဃိ ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤအီၤ ဟ့ၣ်အီၤတၢ်စိတၢ်ကမီၤ ဟဲခီဖျိသးလၢနၤဒီးမၤဘျါက့ၤတၢ်ဆူးတၢ်ဆါခဲလၢာ်အသိးန့ၣ်, ပအိၣ်ဒီးပဒီပုၢ်ဝဲၢ် Jenny Thu လၢအကပာ်ဆါမ့ၢ်ဂ့ၤ, ပဒီပုၢ်ဝဲၢ် Merida လၢအဝဲဒၣ်မ့ၢ်အီၣ်တၢ်ဒီး ဘီၣ်လီၤလၢသွံၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပသရၣ်ဟ့ၣ်သါ အယၤဖးလၢအမ့ၢ်စ့ကိ ဝဲဒၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢမ့ၢ်အသူၣ်ဃ့ထီခီဖျိလၢအိၣ်တၢ်အဃိ, ဘါထုကဖၣ်လၢကစၢ်ကမၤက့ၤတၢ်အဂ့ၤကတၢၢ်လၢပှၤလၢပီၢ်ယၢ်လီၤက့ၤအသး ဒီးတနံၤအံၤနကလုၢ်ကထါအသိး တၢ်ပီၢ်ယၢ်လီၤအသးတၢ်ထုကဖၣ်န့ၣ် နတညိကွံာ်ဘၣ်အဃိ ကစၢ်သးဘိပှၤထီၣ်တၢ်သးကညီၤဆူနၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပတံလးတ့ၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်စ့ၢ်ကီးပှၤဘၣ်ဆူးဘၣ်ဆါသ့ၣ်တဖၣ်, ဒ်မ့ၢ်ပညါစၢ်အဲၣ်လၢဘၣ်ကွၢ်ဆၢၣ်မဲာ်ဒီးယုၢ်ၡံၣ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဘါထုကဖၣ်လီၤ. အဂ့ၢ်ဒ်လဲၣ် ပတၢ်မုၢ်လၢ်လၢအဝဲသ့ၣ်တဖၣ် ကစၢ်ကမၤဘျါက့ၤအီၤအဂီၢ်န့ၣ်လီၤ. ဒ်န့ၣ်အသိး တၢ်အဒိၣ်ကတၢၢ်ဒ်ကစၢ်က့ၤပပှၤကလုာ်ပှၤကညီသ့ၣ်တဖၣ် လၢဘၣ်တၢ်လဲၤခးအီၤလၢကဘီယူၤသ့ၣ်တဖၣ် လီၤဆီဒၣ်တၢ်သုးက့ယဲၢ်မ့ၢ်ဂ့ၤ, ဒီးတနွံယွၤအပှၤဂီၢ်မုၢ်သ့ၣ်တဖၣ်, ဒီးကစၢ်သးဘိယွၤအတၢ်အိၣ်တၢ်ဆိးလီၢ်ခဲလၢာ် ကစၢ်ကဆိၣ်ဂ့ၤ, ပနၢ်ဟူစ့ၢ်ကီးလၢသုးက့သၢတပၤစ့ၢ်ကီး ကစၢ်သးဘိတၢ်ဒုးတၢ်ယၤအိၣ်, ဒီးကစၢ်သးဘိတၢ်ဟူးတၢ်ဂဲၤသ့ၣ်တဖၣ် အါထီၣ်ဝဲဒၣ်အဃိ ဘါထုကဖၣ်ဆၢဂ့ၤဆၢဝါပှၤလုၢ်ခိၣ်နၢ်သ့ၣ်တဖၣ်, ကမ့ၢ်ပှၤလၢအပာ်ဒိၣ်ကစၢ်ယွၤအါန့ၢ်ဒံး ပာ်ဒိၣ်ဒၣ်စုကဝဲၤမ့ၢ်ဂ့ၤ, တၢ်သ့ၣ် တၢ်ဂံၢ်တၢ်ဘါလၢအဝဲသ့ၣ်အနီၢ်ကစၢ်မ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤအါန့ၢ်တၢ်ခဲလၢာ်, ဒီးပနၢ်ဟူဘၣ်လၢတၢတပၤစ့ၢ်ကီး ကစၢ်သးဘိယွၤဧၢ တၢ်ဒုးတၢ်ယၤသ့ၣ်တဖၣ်အိၣ်လီၤ. အဃိတနံၤညါအံၤ တမ့ၢ်ထဲပပှၤကလုာ်ကျါဘၣ် လၢကခ့ၣ်သ့ၣ်တဖၣ်အကျါမ့ၢ်ဂ့ၤ, ဒီးလၢကလုာ်ဂၤဒူၣ်ထၢသ့ၣ်တဖၣ်စ့ၢ်ကီး တၢ်ဒုးတၢ်ယၤအိၣ်အဒိၣ်ကတၢၢ်, လၢဝ့ၢ်ပူၤဝ့ၢ်တကူၣ် နေပြည်တော် မန္တလေး သ့ၣ်တဖၣ် ဒီးကစၢ်သးဝံၣ်တနီၤဘၣ်ကွၢ်ဆၢၣ်မဲာ်ဒ်ဒီးတၢ်မၤဆူၣ်မၤစိးမၤဒၢးအီၤအဃိ ဘါထုကဖၣ်ဆၢဂ့ၤဆၢဝါ လၢပှၤလၢအဘၣ်ကွၢ်ဆၢၣ်မဲာ်ဒီး တနံၤညါအံၤ တၢ်ဟံးန့ၢ်ဆူၣ်တၢ်စိတၢ်ကမီၤသ့ၣ်တဖၣ် တၢ်မၤနၢၤအီၤလီၤ. ကစၢ်သးဘိယွၤဧၢ, ပဘါထုကဖၣ်ဒီးဆၢဂ့ၤဘၣ်ဒၣ်အဝဲသ့ၣ် လၢကစၢ်သးဘိယွၤ တုၤအဝဲသ့ၣ်သ့ၣ်ညါဝဲဒၣ် တၢ်လၢအတဘၣ်အံၤဒီး ပဘါထုကဖၣ်လၢအဝဲသ့ၣ်တဖၣ် ကပာ်ကတီၢ်ဝဲဒၣ် ကထိကဆှၢလီၤက့ၤအသး, ဒီးကဒိးအးလီၤက့ၤဝဲဒၣ် အဝဲသ့ၣ်တဖၣ်အတၢ်မ့ၢ်တၢ်ဆူ ကစၢ်သးဘိယွၤအစုပူၤ ဒီးတနံၤအံၤထံကီၢ်အခိၣ်နၢ်လၢအကြၢးကတၢၢ် လၢကစၢ်ယွၤဃုထၢဒီးပာ်လီၤန့ၢ်ထံကီၢ်တဘ့ၣ်အံၤန့ၣ် ကစၢ်ယွၤကပာ်လီၤက့ၤန့ၢ် ဒီးထံဖိကီၢ်ဖိလၢဘၣ်ဃ့ၢ်မှံဟးဖျိးလၢနုၢ် CDM သ့ၣ်တဖၣ်, လၢဘၣ်ဃ့ၢ်ခူသူၣ်သ့ၣ်တဖၣ်, ဒီးကစၢ်သးဘိထံဖိကီၢ်ဖိသ့ၣ်တဖၣ် လၢအဝဲသ့ၣ်တဖၣ် ဘၣ်ပျံၤဘၣ်ဖုးတၢ် ကစၢ်သးဘိယွၤဧၢ ပအးလီၤလၢကစၢ်စုပူၤခဲလၢာ်ခဲဆ့ လၢကစၢ်ကမၤမုာ်ထီၣ်က့ၤ ဒီးဒ်လၢမူခိၣ်အသိးတၢ်ကမၤသးလၢထံကီၢ်တဘ့ၣ်အပူၤအဂီၢ်န့ၣ်လီၤ. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်စ့ၢ်ကီးလၢပှၤလၢဘၣ်ဖီၣ်ဃာ်စၢဃာ်လၢတၢ်တတီတလိၤသ့ၣ်တဖၣ်အံၤစ့ၢ်ကီး, ကစၢ်သးဘိကအိးထီၣ်က့ၤတၢ်ဆိၣ်ဂ့ၤကျဲဒီးကထူၣ်ဖျဲးထီၣ်က့ၤ ဒီးပနာ်သပှၢ်ကတၢၢ်လၢပတၢ်ဃ့သကွံာ်ညါ လၢထံကီၢ်တဘ့ၣ်အဂီၢ်မ့ၢ်ဂ့ၤ, လၢတၢ်လဲၤခး ပှၤကလုာ်သ့ၣ်တဖၣ်လၢကဘီယူၤသ့ၣ်တဖၣ်မ့ၢ်ဂ့ၤခဲလၢာ်န့ၣ် ကစၢ်သးဘိယွၤဧၢ, ပနာ်သပှၢ်ကတၢၢ် ယွၤအစုစီဆှံ ကဒီသဒၢက့ၤတၢ်, ဒီးတၢ်ဘၣ်လီၤဘၣ်စးကမၤက့ၤသး လၢပထံပကီၢ်အပူၤ, ထံဂၤကီၢ်ဂၤဒ် India သ့ၣ်တဖၣ်, Malaysia သ့ၣ်တဖၣ်, ယိၤကီၢ်သ့ၣ်တဖၣ် ဒီးတၢ်လီၢ်အါပူၤလၢဘၣ်ကွၢ်ဆၢၣ်မဲာ်ဒီး COVID-19 တၢ်ဆူးတၢ်ဆါတစှၤလီၤကဒီးဒံးဘၣ် သးဝံၣ်ကဒီးအဃိ ကစၢ်သးဘိယွၤဧၢ, တၢ်သ့ၣ်တဖၣ်အံၤစ့ၢ်ကီး မတၤမၤမၤတသ့ဘၣ်, ပထံၣ်ဘၣ်ကစၢ်အကလုၢ်ကထါ ဒုးလၢထီၣ်ပှဲၤထီၣ်ဝဲဒၣ် တနံၤညါအံၤ တၢ်လဲၤထီၣ်လဲၤထီအစိၤဆၢကတီၢ်အံၤ လၢအမ့ၢ်ဝဲဒၣ် တၢ်ကီတၢ်ခဲ တၢ်ဒုးတၢ်ယၤ တၢ်ကအုကစွါ တၢ်နးတၢ်ဖှီၣ်အိၣ်လၢတၢ်လီၢ်ကိးပူၤဒဲးအဆၢကတီၢ်အံၤန့ၣ်, တနံၤညါအံၤပဝဲသ့ၣ်တဖၣ် တၢ်လၢပမၤအီၤသ့ဒ်တၢ်ဘၣ်ကစၢ်ယွၤအသး ပကမၤဘၣ်အီၤအဒိၣ်ကတၢၢ်အစှၤကတၢၢ် တနံၤညါအံၤ ပစးထီၣ်ဘၣ်လၢတၢ်ထုကဖၣ် လၢတၢ်သးတဖျၢၣ်ဃီအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ်ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢ cancer တၢ်ဆူးတၢ်ဆါ ဒီပုၢ်ဝဲၢ်ဘျုးမူ ကစၢ်သးဘိယွၤဧၢ, အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအပှ့ၤ cancer ဒ်န့ၣ်အသိး တံၤသရၣ်မ့ၢ်ဆွ့ၣ်ဂီၤမ့ၢ်ဂ့ၤ, သရၣ်ဒိၣ်ထံမူဖိမုၣ်လၢမ့ၢ်အဲၣ်ခုၣ်ဆၢမ့ၢ်ဂ့ၤ, ပသရၣ်မုၣ်မုၢ်တြီၤ အဝဲသ့ၣ်တဖၣ်ဘၣ်တြီဝဲဒၣ် chemo အိၣ် 15 ဖျၢၣ်လံ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ပဝဲၢ်ခွါကိၣ်ဆၣ်ပၢမ့ၢ်ဂ့ၤ, ဒ်န့ၣ်အသိး ပတံၤသ့ၣ်ခိၣ်မဲာ်သၣ်မ့ၢ်ဂ့ၤ, ဒီးပှၤအဂုၤအဂၤကိးဒဲးတဘျုးဂၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ပအးလီၤလၢကစၢ်စုပူၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ် မၤကဘါထုကဖၣ်လၢပဝဲၢ်ခွါစီၤဒီ လၢဝဲဒၣ်ကဘၣ်လဲၤ, ဒီးခီဖျိလၢတၢ်အိၣ်သးတဘၣ်လီၤဘၣ်စးအဃိ တလဲၤဘၣ်ဒံးဘၣ်, ပဆၢဂ့ၤဆၢဝါအဝဲအိၣ်စ့ၢ်ကီးလၢပသိးပကျါ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်ပညါကဘျၣ်ဖဲ အဖိမုၣ်ဖိလၢမ့ၢ်တလံနၢ်ဖိ ဟ့ၣ်အီၤတၢ်ဂံၢ်တၢ်ဘါ, ပနာ်လၢအဝဲကနုာ်လီၤလၢ 5 နံၣ်လံ ဘၣ်အိၣ်ဒံးဒၣ်ထံလၢအကပၤလီၤ ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤသ့ၣ်တဖၣ် လၢလီၤဂာ်ဒီးလံာ်စီဆှံတၢ်ကိးလၢအမ့ၢ်ပှၤသံတခီပၤသ့ၣ်တဖၣ် ဘါထုကဖၣ် ဆၢဂ့ၤဆၢဝါဘၣ်အဝဲသ့ၣ်တဖၣ် ပတံၤသ့ၣ်ခိၣ်ဖးဝ့ၢ်ဖိ မၤဘီလ့ၣ် ဒ်န့ၣ်အသိး မညါ design ထူမိၢ် ဒီးဆိၣ်ဂ့ၤဘၣ်ပတံၤ LY ဒ်န့ၣ်အသိး ဘါထုကဖၣ်စ့ၢ်ကီး သရၣ်မုၣ်အဲၣ်မူဆ့ၣ်အပၢ် ဒ်န့ၣ်အသိး ခုၣ်ဖီအဖု အဝဲသ့ၣ်တဖၣ်ဟီၣ်နံၤ ဟီၣ်နံၤတဘျီဘျီ ခီဖျိလၢ တၢ်ဆူးတၢ်ဆါအလၢသ့ၣ်တဖၣ်လၢအမ့ၢ်ကလံၤဒိအဃိ မၤဖီနၢမူပတထံၣ်အီၤယံာ်လံ အိၣ်လၢဝ့ၢ်တကူၣ်, ဒီးကစၢ်သးဘိဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါကဲကဲလၢအိၣ်လၢ Australia လၢအဝဲဒၣ်ဘၣ်ဟးဒံးဒၣ်လၢစဲးဖီကဟၣ်တၢ်မၤစၢၤ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်ပဒီပုၢ်ဝဲၢ်လၢ မုၢ်မဆါနံၤတၢ်ကွၢ်ဆူၣ်တၢ်ဆါဘၣ်ကွၢ်ဆၢၣ်မဲာ်အါကတၢၢ် လၢမ့ၢ်ဝဲဒၣ်စံးဆၢသွံၣ်ဆၢဒီးအသးတၢ်ဆါသ့ၣ်တဖၣ်, ပထံၣ်ဘၣ်ပညါစ့သး, ဆိၣ်ဂ့ၤဘၣ်အဝဲအဝၤသးဘိ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးပဒီပုၢ်ဝဲၢ်တ့ၢ်တ့ၢ်နွဲၣ်မ့ၢ်ဂ့ၤ, ပဖု Reverend စီၤဘီမ့ၢ်ဂ့ၤ, ဒ်န့ၣ်အသိးဖံလါစ့သ့ၣ်တဖၣ်, ဒီးကစၢ်သးဘိဘါထုကဖၣ်စ့ၢ်ကီးပသရၣ်ဒိၣ်ယိၤသး လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢ, ဒ်န့ၣ်အသိးပသရၣ်ဒိၣ်ပနါတိၢ်ဂီၢ်မ့ၢ်ဂ့ၤ, မိၢ် Doctor ထူထူဂီၢ်မ့ၢ်ဂ့ၤ, သရၣ်ဒိၣ်မၤကူသ့ၣ်တဖၣ်, ဒ်န့ၣ်အသိးပသရၣ်မုၣ်အ့ဆူၣ်အဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒံး ပညါစၢ်လၢထူမုၢ် အဝဲစ့ၢ်ကီးကဘၣ်ကတီၤသးလၢတၢ်အီၣ်တၢ်အီအကလုာ်ကလုာ်စ့ၢ်ကီးန့ၣ်လီၤ. တံၤဖးဘၢခါ ဒ်န့ၣ်အသိး ကစၢ်သးဘိနကဆိၣ်ဂ့ၤမၤစၢၤ TV တနံၤပၢ်အဂီၢ်မ့ၢ်ဂ့ၤ, ပကိးတၢ်မျၢ်ပှဲၤမူ လၢအဝဲဒၣ်အဟၢဖၢပူၤအိၣ်ဒီးအစံးသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးနကဆိၣ်ဂ့ၤဘၣ် တံၤ Esther စ့ပၢ် အဝဲဒၣ်စ့ၢ်ကီးအကလံၤပူၤအိၣ်ဒီးအလၢၢ်, ဘါထုကဖၣ်လီၤ. အခဲအံၤဒ်ကတိၤတၢ်စှၤ ကိးဘျီဒဲးဟဲဘါယွၤတုၤ ကစၢ်သးဘိ အခဲအံၤပတထံၣ်ဘၣ်အီၤဘၣ်, မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဒီးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးပတံၤအဲၣ်ကီၢ်မူပၢ်, တံၤတဝါလ့ပၢ်သ့ၣ်တဖၣ် ကစၢ်သးဘိသ့ၣ်အိၣ်ဒၣ်လၢဟံၣ်ဃီလီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢတၢ်ဆါကိးဂၤဒဲး, ပဒီပုၢ်ဝဲၢ်မူဂ့ၤထူဝၤသးဘိစ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့က့ၤဂ့ၤဂ့ၤဘၣ်ဘၣ်, ဒ်န့ၣ်အသိးလၢပသိၣ်ပကျါပထံၣ်ဘၣ် ပဒီပုၢ်ဝဲၢ်ဘှ့ၣ်စ့ဖီ ဒီပုၢ်ဝဲၢ်ခွါသးမုာ်ဟံၣ်ဖိဃီဖိသ့ၣ်တဖၣ် ပနၢ်ဟူ ပဘါထုကဖၣ်လၢအဂီၢ်အိၣ်လၢအနံၣ်လံ လၢအဝဲသ့ၣ်ဒီမါဝၤခံဂၤဒီးအဖိလွံၢ်ဂၤ ကက့ၤအိၣ်ဘၣ်က့ၤ ဒ်သိးသိးဘါထုကဖၣ် ဒီးပနာ်လၢကစၢ်မ့ၢ်ဘၣ်ဆၢကတီၢ် ကစၢ်ကမၤတၢ်န့ၣ်လီၤ. ဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးစုဆၢဆါခီၣ်ဆၢဆါ ပစံးဘျုးကစၢ်လၢမၤအဲၣ်မူလၢအိၣ်လၢ Japan, အဝဲဒၣ်ကစၢ်သးမ့ၢ်ပှၤဖးဒိၣ်တဂၤလီၤ. အဝဲတၢ်ဖံးတၢ်မၤ ဘၣ်တီခိၣ်ရိၣ်မဲတၢ်အါမး ဘၣ်ဆၣ်အိၣ်ဒီးအစုဆၢဆါခီၣ်ဆၢဆါလၢအစုဆၢခီၣ်ဆါသ့ၣ်တဖၣ်ထံနုာ်အဃိန့ၣ် မၤစၢၤဘၣ်န့ၣ်တက့ၢ်. မၤစၢၤဘၣ်စ့ၢ်ကီးဒံး ပညါစီၣ်သီမိၢ်မ့ၢ်ဂ့ၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီးအညါ ညၣ်သါထူမိၢ်သ့ၣ်တဖၣ်ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးစုဆၢဆါခီၣ်ဆၢဆါသ့ၣ်တဖၣ်အံၤခဲလၢာ် ဆိၣ်ဂ့ၤဘၣ်မၤန့ၢ်လ့ၤပထံၣ် အဝဲဒၣ်မၤကတနံၤအသွံၣ်ထီၣ်အဃိ ကစၢ်ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ဟံၣ်ဖိဃီဖိတၢ်ကီတၢ်ခဲ ကစၢ်သးဘိယွၤဧၢ, ဘါထုကဖၣ် လီၤဆီဒၣ်တၢ်ဖိတနီၤ ဖိသးစၢ်တနီၤလၢဘၣ်တၢ်စၢဃာ်လၢတၢ်အီၣ်တၢ်အီမ့ၢ်ဂ့ၤ, တၢ်မူၤတၢ်ဘှီးသ့ၣ်တဖၣ်မ့ၢ်ဂ့ၤ, လၢတၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤ, လၢတၢ်ထီဒါက့ၤမိၢ်ပၢ်သ့ၣ်တဖၣ်ဂ့ၤ, ကစၢ်သးပဘါထုကဖၣ်သးသမူသ့ၣ်တဖၣ်အံၤ ဟ့ၣ်က့ၤပဝဲသ့ၣ်တဖၣ် ဒ်သိးကမ့ၢ်က့ၤပှၤလုၢ်ဒိၣ်ပှ့ၤဒိၣ်လၢသ့ၣ်ညါက့ၤကစၢ်ယွၤ, သုတမၤလၢာ်ဘၣ်အတၢ်အိၣ်မူဒီး လဲၤကလီ အိၣ်မူကလီတဂ့ၤအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဒီပုၢ်ဝဲၢ်ထူပှဲၤမူ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဖံးတၢ်မၤတၢ်ကီတၢ်ခဲသ့ၣ်တဖၣ်, လီၤဆီဒၣ်တၢ်ပညါစၢ်လၤလးမုၢ်အကဆီတဒုန့ၣ် ကစၢ်သးဘိယွၤဧၢ, အဝဲဒၣ် အဟုတတဲာ်ဒီတဘျီဘၣ်အဃိ ဘါထုကဖၣ်ကစၢ်နကတဲာ်ကတီၤန့ၢ်တၢ်ဆိၣ်ဂ့ၤ, ဒီးဆိၣ်ဂ့ၤမၤစၢၤပှၤအဖိခံဂၤလၢအံးထွဲကွၢ်ထွဲကဆီမ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသ့ၣ်ဝၣ်ကဆီတၢ်ဖံးတၢ်မၤအါတက့ၢ် ပအိၣ်လၢတီအူဖံဒုပှၤမၤသ့ၣ်ဝၣ်ကဆီတၢ်ဖံးတၢ်မၤလီၤ. ဆိၣ်ဂ့ၤမၤစၢၤအဝဲသ့ၣ်တၢ်ဖံးတၢ်မၤခဲလၢာ်ကဘၣ်လီၤဘၣ်စး, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပှၤမၤဆီၣ်ကရၢၢ်တၢ်ဖံးတၢ်မၤ ထူစံးမၤဝဲၤ မၤသဘ့ဟီၣ်လာ်မ့ၢ်ဂ့ၤ, ပှၤမၤပဒိၣ်တၢ်ဖံးတၢ်မၤ မၤ company တၢ်ဖံးတၢ်မၤ NGO တၢ်ဖံးတၢ်မၤ ထံဆၢကီၢ်ဆၢ ဒီးလၢဒဲကဝီၤသ့ၣ်တဖၣ်ခဲလၢာ်စ့ၢ်ကီး ဘါထုကဖၣ် ပှၤကလုာ်သ့ၣ်တဖၣ်လၢအိၣ်ဝဲဒၣ်လၢတၢ်လီၢ်ကိးပူၤဒဲးကမ့ၢ် ပှၤကလုာ်တကလုာ်လၢပာ်ဒိၣ်ကစၢ်ယွၤ, ဒီးကစၢ်ယွၤနပာ်လီၤပှၤကမ့ၢ်သကိး အံသၣ်ဒီးတၢ်ကပီၤလၢနပာ်လီၤပှၤအလီၢ်ကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး လီၤဆီဒၣ်တၢ် ဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်သရၣ်မုၣ်နိၣ်ရ့ တလါညါအသီ 30 အဝဲဒၣ်ကဘၣ်အိၣ်ဖျဲၣ်န့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒီပုၢ်ဝဲၢ် Victoria မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ဒီပုၢ်ဝဲၢ် Crazy Paul မ့ၢ်ဂ့ၤ, ဒီးနီၢ်ကျိ သရၣ်မုၣ်ထံဆၢ သရၣ်မုၣ် Doctor ဂ့ၤထူသ့ၣ်တဖၣ်လၢအိၣ်ဟုးအိၣ်သး နကဆိၣ်ဂ့ၤဝဲသ့ၣ်ကိးဂၤဒဲး, တုၤဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ဖံဝဲကၠံအဖိမုၣ်မ့ၢ်ဂ့ၤ ဒီးပှၤဂုၤဂၤသ့ၣ်တဖၣ်ခဲလၢာ်ဆိၣ်ဂ့ၤအီၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ပသးခုစံးဘျုးကစၢ်ယွၤဒိၣ်မး လၢနတၢ်အိၣ်ဖှိၣ်တဖုအံၤ လၢနမ့ၢ်အခိၣ်န့ၣ် ပဝဲသ့ၣ်တဖၣ် ပမ့တမ့ၢ်ပှၤအါ, ပမ့တမ့ၢ်ပှၤကူၣ်ဘၣ်ကူၣ်သ့ဘၣ်ဆၣ် ကစၢ်သးဘိယွၤဧၢ, နပာ်ဖှိၣ်ပှၤပမၤသကိးဘၣ်တၢ် လၢတၢ်အိၣ်သးခဲလၢာ်အဖီခိၣ်, လၢတၢ်ရ့ဒီးကစၢ်ယွၤမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, ဟါခီ တဟါညါအံၤ 4 နၣ်ရံၣ်တခီပအိၣ်စ့ၢ်ကီး တၢ်မၤလိကစၢ်ယွၤကလုၢ်ကထါ, ဆိၣ်ဂ့ၤဘၣ်စ့ၢ်ကီးတၢ်မၢဖိသ့ၣ်တဖၣ်လၢဟ့ၣ်လီၤသးလၢတၢ်မၢလီၢ်ခံတီၤလၢမ့ၢ်ကညီတ့သရၣ်ကျိာ်ဝါဒီးမၤဆွ့ၣ်သ့ဟံၣ်ဖိဃီဖိဒီးဖိခွါဖိ, ဒ်န့ၣ်အသိး အ့ယွၤလ့လၢမ့ၢ်ဒၣ်သရၣ်ကျိာ်ဝါ, ဒ်န့ၣ်ကညီတ့လၢမ့ၢ်ဒၣ်သရၣ်မုၣ်, လါပှဲၤဒီးအဟံၣ်ဖိဃီဖိသ့ၣ်တဖၣ် ဒီးဖိမုၣ်ဖိခွါသ့ၣ်တဖၣ် နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ဆိပာ်ဆၣ်မုၢ်ပၢကရူၢ် လၢအဘၣ်ထွဲဒီးပှၤကီၢ်ခိၣ်ကီၢ်နၢ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါ ခွ့ၡၢၣ်ခိၣ်နၢ်သ့ၣ်တဖၣ်အဂီၢ် ဒီးပှၤစီၣ်တၢ်သးခုကစီၣ်ကိးဒံနီၢ်ဂၤဒဲး ကစၢ်သးဘိယွၤဧၢ, ဆၢကတီၢ်တၢ်အိၣ်သးခဲအံၤ ပဝဲသ့ၣ်တဖၣ် ပတသန့ၤလၢၤပသးလၢတၢ်အိၣ်သးဘၣ်. ပတသန့ၤစ့ၢ်ကီးပှၤကညီလၢအသးလၢအနါဒ့ခံဘၣ်. မ့မ့ၢ်တခီ ပတၢ်သန့ၤအလီၢ်ကမ့ၢ်ဒၣ်တၢ်ဃ့ၢ်ဆူကစၢ်ယွၤအအိၣ်, တမ့ၢ်တၢ်လဲၤကယီကယီလၢၤဘၣ်, ပဘၣ်ဃ့ၢ် ဒီးအးလီၤပသးလၢကစၢ်ယွၤအအိၣ်အဆၢကတီၢ်န့ၣ်လီၤ. ဒီးတနံၤအံၤဒ်ကစၢ်ကဒါဒုးသ့ၣ်နီၣ်ထီၣ်က့ၤပှၤ ပတၢ်သးစၢၢ်ဆၢဒီးကစၢ်ယွၤ မ့ၢ်လၢယဂီၢ်အလဲးကတံၤဝဲဒၣ်လၢပတၢ်အိၣ်လၢကစၢ်ယွၤ ကတိၤတၢ်ဒီးကစၢ်ယွၤ ပကသးစၢၢ်ဆၢဒီးပကစၢ်ယွၤ ဒ်ယွၤသးစၢၢ်ဆၢပဝဲသ့ၣ်တဖၣ်အသိးန့ၣ်တက့ၢ်. ဆိၣ်ဂ့ၤဘၣ်တနံၤအံၤပှၤလၢမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးအဒိၣ်ကတၢၢ်ဘါထုကဖၣ်လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤကျဲသ့ၣ်တဖၣ် လၢကျဲကိးမံၤဒဲး, ဒီးပှၤလၢအဲၣ်နတၢ်သးခုကစီၣ်ဒီးဟ့ၣ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်အလိၣ်ဒီးထံၣ်ဒီးမၤဘူၣ်မၤတီၢ်သ့ၣ်တဖၣ်ခဲလၢာ် ဆိၣ်ဂ့ၤဘၣ်အဝဲသ့ၣ်တဖၣ်စ့ၢ်ကီး. ဒီးတနံၤအံၤမၤလၢပှဲၤက့ၤကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, လၢအိၣ်ဝဲဒၣ်လၢ Zoom သ့ၣ်တဖၣ်မ့ၢ်ဂ့ၤ, လၢဘါထုကဖၣ်သကိးဒီးပဝဲသ့ၣ်တဖၣ်လၢ YouTube သ့ၣ်တဖၣ်မ့ၢ်ဂ့ၤ, ဒီးတနံၤအံၤတၢ်ထုကဖၣ်အဂ့ၢ်တနီၤနီၤ လၢပတထံၣ်ဘၣ်လၢယွၤဖိမုၣ်ဖိခွါသ့ၣ်တဖၣ်ပာ်ဖျါထီၣ်စ့ၢ်ကီး ကစၢ်ကမၤပှဲၤက့ၤန့ၢ်အါန့ၢ်ဒံးတၢ်လၢပဃ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်မိၢ်ပၢ်ဖံဖုသူၣ်က့သးပှၢ်သ့ၣ်တဖၣ်, တံၤသကိးဖးလံမုၢ်ဝၤပိာ်မုၣ်မ့ၢ်ဂ့ၤ, ဖံအဲၣ်လၣ်ဖီမိၢ်မ့ၢ်ဂ့ၤ, ဒ်န့ၣ်အသိးဘါထုကဖၣ်စ့ၢ်ကီးလၢဖံအ့ဖြ့ၣ်မိၢ် ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤတကးဒံးဘၣ်, ဆိၣ်ဂ့ၤဘၣ်စ့ၢ်ကီးဒ်ပသွံၣ်သးရဘီပၢ် အဝဲဒၣ်မ့ၢ်ဟးတၢ်ဘှံးအသးလီၤ. ဘါထုကဖၣ်လၢကစၢ်ကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖီစီဖံမ့ၢ်ဂ့ၤ, ဒ်န့ၣ်အသိးကစၢ်ဘါထုကဖၣ်စ့ၢ်ကီး လၢပကၠံပၢ်အဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒ်ဖံမ့ၢ်ရံၣ်တီကလုာ်ထူဖံ ဖုဖိကစၢၢ်ပၢ် လီၤဆီဒၣ်တၢ်မၤဖုကစၢၢ်အဝၤအိၣ်တဆူၣ်ဘၣ်, ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ညါဖီမ့ၢ်ဂ့ၤ, မ့ၢ်လွံၢ်အူ လၢဘၣ်ကွၢ်ဆၢၣ်မဲာ်အစၢ်အံၣ်တၢ်ဆူးတၢ်ဆါ, ဒီးပမ့ၢ်ရံၣ်အဖိကစၢ်ဘျုးဖှိၣ် အဝဲဒၣ်အိၣ်ဆူၣ်ထီၣ်ဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖုတၢ်အိၣ်ဖှိၣ်သရၣ်ဒူၣ်တၢ်ယူးယီၣ်မ့ၢ်ဂ့ၤ, ဒီးတကးဖံထူဂ့ၤ ဖံကါရံၣ်ဖိ, ဒ်န့ၣ်အသိးကစၢ်ဖံမုၢ်မုၢ်ဝါသ့ၣ်တဖၣ်မ့ၢ် ဒီပုၢ်ဝဲၢ်သးမုာ်အမိၢ်မ့ၢ်ဂ့ၤ, ဖံဆါသ့ၣ်တဖၣ်, ဒီးသူၣ်က့သးပှၢ်သ့ၣ်တဖၣ်ခဲလၢာ် ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်တဖၣ်ကဘၣ်ဆိၣ်ဂ့ၤလၢနၤ, ကထံၣ်ဘၣ်ဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီကသ့အဂီၢ်မၤစၢၤဘၣ်န့ၣ်တက့ၢ်. ဘါထုကဖၣ်လၢပတံၤသရၣ်ဒိၣ်ဆၣ်မူအဂီၢ်လီၤ. အဝဲစ့ၢ်ကီးဘၣ် medical check သးထီဘိလီၤ. ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်ထီၣ်တၢ်သးကညီၤဆူနၤဒီးဃ့ထီၣ်တၢ်ဆူကစၢ်သးဘိယွၤအအိၣ်အံၤ, ပဘါထုကဖၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဖံးတၢ်မၤတၢ်ကီတၢ်ခဲ, ဟံၣ်ဖိဃီဖိ ဒ့ၣ်ကိၣ်ကမၣ်ဂီၤ အဒိၣ်ကတၢၢ်ကစၢ်သးဘိယွၤဧၢ, တနံၤအံၤပဝဲသ့ၣ်တဖၣ် လၢပအိၣ်လၢကစၢ်ခီၣ်ထံးမဲာ်ညါ, လီၤဆီဒၣ်တၢ်ခီဖျိလၢ COVID အဃိမ့ၢ်ဂ့ၤ, ခီဖျိလၢတၢ်ပၢတၢ်ပြးအဃိမ့ၢ်ဂ့ၤ, တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်ကပာ်ဖှိၣ်ထီၣ်ပသး, ရ့လိာ်ပသးဒီးကစၢ်ယွၤ ဒ်သိးမဲာ်ညါတန့ၢ်ဘၣ်အဆၢကတီၢ်န့ၣ်, ဟံၣ်ဒူၣ်ဃီထၢကိးဒူၣ်ဒဲး ဟ့ၣ်အီၤတၢ်မူထီၣ်ဂဲၤထီၣ်လၢတၢ်ဆှၢဖိလံၤသ့ၣ်တဖၣ်လၢတၢ်ဘၣ်ကစၢ်ယွၤသ့, ဒ်သိးဆိၣ်ဂ့ၤဘၣ်ပှၤစိာ်တၢ်သးခုကစီၣ်ကိးဂၤဒဲး အတၢ်ထံၣ်ကမ့ၢ်တၢ်ဟဲခီဖျိသးလၢကစၢ်ဒီးဒုးမူထီၣ်က့ၤဟံၣ်ဒူၣ်ဃီထၢကိးဒူၣ်ဒဲးလၢတၢ်စူၢ်တၢ်နာ်အဂံၢ်ထံးကသ့အဂီၢ်, ဘါထုကဖၣ်ဆၢဂ့ၤဆၢဝါဘၣ်ယွၤပှၤမုၣ်ကိးဂၤဒဲးလီၤ. ပဆၢဂ့ၤဘၣ်ပုၢ်ဒ့ခွါသရၣ်ပျီဝါကစၢ်ဘျုးဖှိၣ်ဝဲဒၣ် စးထီၣ်ထီၣ်ဘၣ်ဝဲဒၣ်တၢ်မၤလိမၤဒိး, ဒ်န့ၣ်အသိး ပုၢ်ဒ့ခွါသရၣ်လၢဒိၣ်ထူမ့ၢ်ဂ့ၤ, ပုၢ်ဒ့မုၣ်သရၣ်မုၣ်ကၠူနိၣ်သ့ၣ်တဖၣ် တယံာ်ဘၣ်ကဘၣ်ထီၣ်က့ၤကၠိဆိၣ်ဂ့ၤအဝဲသ့ၣ်တဖၣ်, ဆၢဂ့ၤဆၢဝါဘၣ်လၢထံကီၢ်တဘ့ၣ်တၢ်ကူၣ်ဘၣ်ကူၣ်သ့လၢအတီလၢအဘၣ် ကက့ၤအိးထီၣ်က့ၤအသး, ဒီးလံာ်စီဆှံကၠိသ့ၣ်တဖၣ် ဒီးကစၢ်သးဘိယွၤဧၢ အဒိၣ်ကတၢၢ်, တနံၤညါအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကဂဲၤဆၢထၢၣ်လၢကစၢ်ယွၤအဂီၢ် ဒီးပာ်ဖျါထီၣ်က့ၤတၢ်မ့ၢ်တၢ်တီ လၢတနံၤညါအံၤဖိလၢအဂံၢ်စၢ်သ့ၣ်တဖၣ်က့ၤ လၢကဂဲၤဆၢထၢၣ်ဒီးကစၢ်ယွၤကိးဂၤဒဲးန့ၣ်တက့ၢ်. သိပဝဲသ့ၣ်တဖၣ်, ဒီးဆိၣ်ဂ့ၤယွၤပှၤမုၣ်ကိးဂၤဒဲးလၢတနံၤညါအံၤ ဆှၢပှၤလၢနခီၣ်ထံးမဲာ်ညါ, ဒီးယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး အါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိးထီၣ်, တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံအဃိဘၣ်. တၢ်လၢပကိးထီၣ်ဒီးဘါထုကဖၣ်က့ၤ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဒိးပၢဒိးဆှၢလၢာ်တံၢ်က့ၤဒီးအးလီၤဒီးလုၢ်ထီၣ်တၢ်ခဲလၢာ် ထဲလၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါန့ၣ်တက့ၢ်. ပျၢ်လၢ်ပကမၣ် ဒ်ပျၢ်အံၤပှၤကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဟ့ၣ်ဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, တၢ်စိတၢ်ကမီၤ, တၢ်အံးထွဲကွၢ်ထွဲ ပၢဆှၢတၢ်မၤဘျါက့ၤတၢ်ဒီးတၢ်ဃူတၢ်ဖိးအံၤ, ကလီၤဘၣ်လၢယွၤအပှၤမုၣ်ကိးဒံနီၢ်ဂၤဒဲးအလိၤ, လၢတၢ်လီၢ်တတီၤအံၤမ့ၢ်ဂ့ၤ, လၢ Zoom မ့ၢ်ဂ့ၤ, ပှၤလၢအဘူၣ်သကိးဘါသကိးတၢ်မ့ၢ်ဂ့ၤ, လၢ YouTube channel မ့ၢ်ဂ့ၤ, ကိးဂၤဒဲး, ပပှၤကလုာ်သ့ၣ်တဖၣ်အလိၤဒီးထံကီၢ်တဘ့ၣ်အံၤ, ဒ်လၢမူခိၣ်တၢ်ကမၤက့ၤသးလၢထံကီၢ်တဘ့ၣ်အံၤ, ဒိၣ်ဒီးခရံာ်တၢ်ဃူတၢ်ဖိးကပၢၤက့ၤပသူၣ်ပသး, တၢ်အိၣ်မူလၢအပၢၢ်ဒံးထံ, ကလ့ၣ်ဒံးမဲး, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိ တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ